ကဲ ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါအံၤဒုးဒီး ပဟဲတိလီၤကဒါဒီးပသးလံ. တဟါအံၤဒုးကဟဲတဲနဲၣ်ကဒါဒီးတၢ်တဲလီၤပျံၤဖိတဖျၢၣ်နီၤ. ဒီးတၢ်တဲလီၤပျံၤဖိတဖျၢၣ်ဒုးဒီး မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒီး လီၤပျံၤဂ့ၤ တလီၤပျံၤဒီး ပဒိကနၣ်သကိးဝဲတထံၣ်နီၤ. ခါဒုးဒီး ပကလဲၤလၢတၢ်တဲလီၤပျံၤဖိဝဲတဖျၢၣ်နီၤ. တၢ်တဲဝဲဒၣ်ဒုးလၢတဘျီခါနီၤ ပှၤဟံၣ်ဖိဃီဖိအိၣ်ဝဲဒၣ်တဒူၣ်နီၤ. ပှၤဟံၣ်ဖိဃီဖိတဒူၣ်န့ၣ်ဒီး ဒီဖိမိၢ်ဒီဖိပၢ်ဒုးအိၣ်ဝဲဒၣ်သၢဂၤယ့ၢ်လီၤနီၤ. ဒီးဝဲဒီဖိမိၢ်ဒီဖိပၢ်သၢဂၤန့ၣ်ဒုးဒီး အဝဲဒုး တမ့ၢ်ပှၤလၢအကျိၣ်အိၣ်စ့အိၣ် ပှၤလၢအထူးအတီၤယ့ၢ်ဘၣ်နီၤ. ဟီမၤလၢဂီၤအီၣ်လၢဟါ ဟးတူၢ်ငါဝဲဒၣ် လၢအပူၤလၢနၤပူၤလီၤ. သနာ်က့တခီဒုးဒီး ခီဖျိလၢအဝၤန့ၣ်ဒုး အဝဲကျၢၢ်လဲၤကျၢၢ်လဲၣ်တစဲးတမှဲအဃိန့ၣ်ဒုးဒီး အတၢ်န့ၣ်ဒုး မၤဘၣ်တၢ်လၢတၢ်မၤလီၢ်လၢဒ်သိး ပှၤမၤဒၣ်ကိးမုၢ်ဆ့ၣ်ကိးမုၢ်ဂီၤန့ၣ်သုနီၤ. ဒီးအဝဲမၤဘၣ်ဝဲတၢ်မၤဒ်န့ၣ်အဃိန့ၣ်ဒုးဒီး အဟံၣ်ဖိဃီဖိန့ၣ်ဒုး အဝဲဒ်သိး ဖံးအီၣ်မၤအီၣ်ဒီး လဲၤထီၣ်လဲၤထီထီၣ်က့ၤတကဲးနီၤ. သနာ်က့တခီဒုးဒီး တၢ်တဲဝဲဒၣ်ဒုး ဒီမါဝၤခံဂၤန့ၣ်ဒုးဒီး အဝဲအဝၤတခီဒုး မၤတၢ်န့ၣ် အမါခးစူၤနၤ အမါစူၤစူၤလီၤဒုး အတၢ်န့ၣ်ဒုး အစ့န့ၢ်ထီၣ်ဝဲဖဲတစဲးတမှဲလီၤဒုးဒီး အဝဲဟးဃုအိၣ်ဝဲဒၣ်ဟံၣ်န့ၣ်သုနီၤ. ဟးဃုပှ့ၤဝဲဒၣ်ဟံၣ်န့ၣ် ဘၣ်မနုၤအဃိလဲၣ် လၢညါခါအီၤဒုးဒီး တၢ်ကျိၣ်တအိၣ်စ့တအိၣ်လီၤဒုး ဒ်သိးအဝဲဟးဃုငါဝဲဒၣ် တလါဂီၤတလါဂီၤ မ့ၢ်တနံၣ်ဂီၤတနံၣ်ဂီၤ ကကန့ၣ်လီၤနီၤ. အဝဲပှ့ၤအိၣ်ဟံၣ်ဃီတန့ၢ်ဘၣ်နီၤ. တုၤမ့ၢ်လၢအဝဲမၤတၢ်အီၤဒီး ဒ်သိး အတၢ်မၤလီၢ်ဒီးဂၢၢ်ကျၢၤလံ တကးဒံးဘၣ်န့ၣ်ဒုးဒီး မၤတၢ်အီၤဒီး အဝဲဒုး ကျိၣ်ဖိစ့ဖိဒီး တၢ်နုာ်လီၤဘၣ်ဂီၢ်အဃိန့ၣ်ဒုးဒီး အဝဲဒုးအီၣ်ဝဲတနီၤ စူၤဃာ်ဝဲတနီၤ တုၤမ့ၢ်လၢစူၤဝဲန့ၢ်လီၤဒုး တဘျီန့ၣ်ဒီး အဝဲဟးဃုပှ့ၤဝဲဒၣ်ဟံၣ်န့ၣ်သုနီၤ. ဟးဃုပှ့ၤဝဲဒၣ်ဟံၣ်လီၤဒုး ဟးဃုပှ့ၤ ဟးဃုပှ့ၤဒီး ပှၤအဝဲထံၣ်ဝဲဒၣ်လၢဒ်သိး ကဲရံၤ ပှၤကိးဒၣ်ကဲရံၤ ဟးမၤဝဲဒၣ် ဒ်သိးပှၤဟးဆါဟံၣ်အိၣ်တကျါန့ၣ်သုနီၤ. ပှၤဟးကဲကဲရံၤဘၣ်ဃးလၢဟံၣ်လၢဃီတကျါန့ၣ်နီၤ. တဘျီန့ၣ်ဒီး အဝဲဒုး တုၤမ့ၢ်လၢအဝဲထံၣ်ဝဲတၢ်ဖုပှၢ်တဂၤလီၤဒုးဒီး ဖဲလီၤဒုးဒီး မ့မ့ၢ်တၢ်ဖုပှၢ်တဂၤန့ၣ် တခီဒုး ဒ်သိးအဝဲသ့ၣ်ညါလိာ်သးန့ၣ် သ့ၣ်ညါလိာ်သးဘျီဒုးဒီး အဝဲတဲလီၤဝဲသးန့ၣ်နီၤ. တဲဒၣ်အါ ဖါတံၢ်တဲဝဲ ဒီး နဲဒုးခီဖျိနကဲကဲရံၤဘၣ်ဃးလၢဟံၣ်လၢဃီအဃိန့ၣ်ဒုးဒီး တဘျီဒုးနနၢ်ဟူပှၤဆါဟံၣ်ဆါဃီနီတဂၤဂၤယါနီၤ. ပှၢ်ဖဲလီၤဒုးဒီး မ့မ့ၢ်ဖါတံၢ်တဂၤန့ၣ် ခီဒုးတၢ်ဝဲ မၤတၢ်ဝဲန့ၣ် အီၣ်တၢ်ဝဲန့ၣ်ယလီၤနီၤ. ပှၢ်ဖဲလီၤဒုးဒီး အဝဲတဲအါဖိဒိၣ်တဲဝဲ ခါဒုးဒီးတအိၣ်ဒံးဘၣ်တဲဝဲ သနာ်က့တခီဒုးဒီး သးဟးဃုစၢ်ဃုတယာ်ဝဲမ့ၢ်ဘၣ်တခီဒုး သးကတဲကျၢၤနၤ သးကစၢ်သွဲလီၤနၤန့ၣ်သုနီၤ. ဒီးဖဲလီၤဒုးဒီး အဝဲသ့ၣ်ထံၣ်လိာ်သးတဲလိာ်သးဝံၤလီၤဒုးဒီး တၢ်န့ၣ်က့ၤတဂၤလၢဟံၣ်လၢဃီယလီၤနီၤ. ဒီးမ့မ့ၢ်လၢတၢ်ဖုပှၢ်ဒီးလၢအဂုၤအဂၤတဂၤဒီးက့နီၤ. တၢ်ဖုပှၢ်တဂၤန့ၣ်တခီဒုးဒီး တၢ်တဲအပိၢ်န့ၣ်ဒုး အဝဲဟးလီၤဖးဝဲဒၣ်လီၤအဟံၣ်တဖျၢၣ်န့ၣ်ဒုး အနံၣ်လၢ 20 30 လံနၤဧၢ. သနာ်က့တခီဒုးဒီး တၢ်သးပှၢ်ဒုးဖးဒိၣ်က့လံနီၤ. အဝဲဟးဖးဟံၣ်န့ၣ်ဒုးလၢအညါဘီၣ်တခါက့လီၤ. တုၤမ့ၢ်လၢအသးပှၢ်လီၤမး အဝဲဟဲက့ၤလီၤဒုး က့ၤဝဲဒၣ်လၢအဟံၣ်န့ၣ်နီၤ. က့ၤဝဲဒၣ်လၢအဟံၣ်လီၤဒုးဒီး မၤသးဟံၣ်အီၤဒုး ပှၤတကတဲာ်ကတီၤ ပှၤတအိၣ်ဆိးဘၣ်လီၤဒုး လီၤပှံၢ်လီၤပှီၢ်န့ၣ် အိၣ်ဝဲတနီၤယ့နီၤ. ဒီးမ့မ့ၢ်ဖါတံၢ်တဂၤန့ၣ်တခီဒုးဒီး အဝဲဒုးက့ၤဝဲဒၣ်လၢအဟံၣ်လီၤ က့ၤကွၢ်ဝဲ ဟံၣ်တဖျၢၣ်ဒုးဒီး ကဲဒၣ် ဂ့ၤဒုးဂ့ၤဒံးမး သနာ်က့ဘၣ်ဘှီထီၣ်ဘၣ်ပျ့ထီၣ်ဒုး လိၣ်တစဲးတမီၤယ့. ဒီးဖဲလီၤဒုးဒီး အဝဲဒုး ကိးဝဲဒၣ်ပှၤဘှီတၢ်ဖိပျ့တၢ်ဖိ ဒ်သိးပှၤဘှီဟံၣ်ဘှီဃီန့ၣ်သုနီၤ. ကိးဝဲဝံၤဘျီဒုးဒီး ဖဲလီၤဒုး ပှၤတဲဝဲန့ၣ် ပှၤတဲအီၤဒီးဖါတံၢ် အံၤဒုးဒီး နမ့ၢ်ဖဲပျ့နဟံၣ်နဃီဖျၢၣ် နဟံၣ်နဃီဖျၢၣ်ဒီး နတအိၣ်ဘၣ်ဖးယံာ်လံနီၤ. ဒီးနဟဲက့ၤအိၣ်ခါခါအံၤလီၤန့ၣ် မ့ၢ်နကအိၣ်လီၤစိၤယၤအါ တဲဝဲဒၣ် သးပျ့အီၣ်မ့ၢ်ဝံၤလီၤဒုး သးကဆါက့ၤယလီၤ ဖါတံၢ်တဂၤန့ၣ် သနာ်က့ ဒီးဖဲလီၤဒုးဒီး ပှၤဟဲပျ့အီၣ်န့ၢ်အီၤ ပှၤမၤထီၣ်န့ၢ်အီၤ မ့ၢ်မိၢ်နီၢ်နီၢ်ဝံၤလီၤဒုးဒီး အတၢ်န့ၣ်ဒုး ဖါတံၢ်တဂၤန့ၣ်ဒုးတအိၣ်ယံၤဘၣ်နီၤ. ဒီးဖါတံၢ်တဂၤန့ၣ်တခီဒုးဒီး တၢ်ဟံၣ်န့ၣ်တအိၣ်ဖဲတၢ်တဖျၢၣ်ယံၤဘၣ်. ဒီးအိၣ်ဝဲဒၣ်လၢအဂၤဒီးအိၣ်တဖျၢၣ်ယံၤနီၤ. ဒီးဖဲလီၤဒုးဒီး အဝဲဒုး ပှၤပျ့အီၣ်န့ၢ်ဝံၤလီၤဒုး အဝဲဒုးဟးဃုဝဲဒၣ်ဒ်သိး ကဲရံၤဘၣ်ဃးဒၣ်ပှၤ ဃုဟံၣ်ဃုဃီလၢန့ၣ်သုနီၤ. တဘျီဒုးဒီး အဝဲဃု ဃုလီၤဒုးဒီး တၢ်အဝဲကပာ်လီၤဆါဟံၣ်ဒီးဖါတံၢ်တဂၤန့ၣ် အဝဲလဲၤတိၢ်ညီဝဲဒၣ်ဖါတံၢ်လၢ တၢ်ပိာ်ခွါတဂၤန့ၣ် အတိၢ်ဝဲဖါတံၢ်တဂၤန့ၣ်တဂၤဃီယလီၤနီၤ. လဲၤတိၢ်လီၤဒုးဒီး အဝဲတဲလီၤဝဲသး အါ ဒိၣ်ဖုတဲဝဲ ယဲ နတနၢ်ဟူပှၤကပှ့ၤဟံၣ်ပှ့ၤဃီနီတဂၤဂၤယၤနၤ. ပှၢ်ဖဲလီၤဒုးဒီး မ့မ့ၢ်လၢကဲရံၤကစၢ်ပှၤ ဒ်သိးပှၤကဲဒၣ်ဟံၣ် ပှၤဟးဃုဟံၣ်တဂၤန့ၣ်တခီဒီး အဝဲတဲအါ ဒိၣ်ဖုတဲဝဲ ဒီးမတၤတဂၤဆါဟံၣ်ဆါဃီၤလဲၣ် တဲဝဲ, ပှၤမ့ၢ်ဆါဟံၣ်ဆါဃီၤတဲသု တဲဝဲ, ဒီးဖိဒိၣ်တဂၤ တဲဝဲ အတၢ်ဟးဃုဟံၣ်ဒီး တဲသးဝဲခါအံၤဆၢကတီၢ်ဒီး သးဟးတထံၣ်တၢ်ပာ်ပာ်လီၤဟံၣ်ဆါ ပှၤပာ်လီၤဟံၣ်သ့ၣ်မနုၤန့ၣ်သုနီၤ, ပှၤဆါဒီးတၢ်တထံၣ်ဘၣ်အဃိန့ၣ်ဒီး သးတဲဝဲလၢသးတထံၣ်ဘၣ်လီၤတဲ, ဒီးနမ့ၢ်ထံၣ်တခီဒီး တဲပၠးန့ၢ်သးတထံၣ်တဲဝဲ, ပှၢ်ဖဲလီၤဒီး မ့မ့ၢ်တၢ်ဖုဘှၢ်လၢ အဝဲကဆါဟံၣ်တဂၤန့ၣ်တခီဒီး အဝဲတဲအၢ တဲဝဲ, မ့ၢ်ယဲန့ၣ်ဂ့ၤလံဒိၣ်ဖုတဲဝဲ, အံၤဒုဒီးသးကဆါဂ့ၤသးဟံၣ်တဖျၢၣ်န့ၣ်တဲဝဲ, သးဟံၣ်တဖျၢၣ်နထံၣ်လီၤမ့ၢ်တဲ, အါ ယထံၣ်ယဲဒိၣ်ဖုတဲ, ယဟံၣ်တဖျၢၣ်န့ၣ် ယတက့ၤအိၣ်လီၤဘၣ် သနာ်က့တခီဒီး ယပျ့ၢ်ထီၣ်ဝံၤကကနနလံ ဒီးယကဆါက့ၤလီၤ, ယဆါဒီးတမ့ၢ်အပှ့ၤဒိၣ်ထဲထဲန့ၣ်က့ဘၣ် တဲဝဲ, မ့ၢ်ဆါပှ့ၤဒိၣ်ပှ့ၤထီဒီး ဃၢဃၢပှၤပှ့ၤတန့ၢ်တလီၤဘၣ်လီၤတဲဝဲ, အဃိန့ၣ်ဒီး ယကဆါလၢအကြၢးဘၣ်လီၤ, ပှၢ်ဖဲလီၤဒုဒီး မ့မ့ၢ်လၢ ဒ်သိးပှၤကဲဒၣ်ကဲရံးဟံၣ်တဂၤန့ၣ် ခီဒုဒီး အဝဲတဲဝဲဒၣ်န့ၣ် အါ ဒိၣ်ဖုမ့ၢ်ယဲလီၤတံၢ်လံဧါတဲ, မ့ၢ်လီၤတံၢ်တခီဒီး ယကစဲးသွဲဒၣ်ဖိဒိၣ်တဂၤန့ၣ်, ဖိဒိၣ်တဂၤန့ၣ် ဟးဃုဟံၣ်မၢ ယဟးဃုစၢၤဟံၣ်န့ၣ်, အါ တဲဒၣ်လီၤတံၢ်လံ ဒိၣ်ဖုနီၤ, ပှၢ်ဖဲလီၤဒုဒီး တုၤမ့ၢ်လၢအဝဲတဲလီၤတံၢ်လီၤဒု တဘျီဒုဒီး ဖဲလီၤတၢ်ဖုဘှၢ်လၢ အဝဲကဲကဲရံးကစၢ်တဂၤန့ၣ်တခီဒီး အဝဲတဲဒၣ်န့ၣ် အါ မ့ၢ်ယဲန့ၣ်တခီဒုဒီး ဒိၣ်ဖုတဲ နမ့ၢ်ဆါသပှၢ်ကတၢၢ်တခီဒီး ပကသ့ၣ်နံၤလိာ်သးယါနီၤ, ပကသ့ၣ်မုၢ်နံၤမုၢ်သီလိာ်သးလၢပကထံၣ်ဖိလိာ်သးအဂီၢ်န့ၣ်, ဒီးတဘျီန့ၣ်ဒီး ဖဲလီၤဒု မ့မ့ၢ်တၢ်ဖုဘှၢ်လၢအဆါဟံၣ်တဂၤတခီဒီး တဲဒၣ်ဂ့ၤလံဒိၣ်ဖု မ့ၢ်ယဲန့ၣ်တခီဒီး တုၤမ့ၢ်လၢနမ့ၢ်ထံၣ်ဝဲဒၣ်ဖိဒိၣ်တဂၤန့ၣ်တခီဒုဒီး နကိးယၤသ့လီၤနီၤ, ဒီးဖဲလီၤဒုဒီး အဝဲတဲဝံၤလီၤဒုဒီး မ့မ့ၢ်လၢတၢ်ဖုဘှၢ်ဟးဃုစၢၤန့ၢ်ပှၤဟံၣ်တဂၤန့ၣ်တခီဒီး တဘျီန့ၣ်ဒီး အဝဲတဲကျၢၤဝဲဒၣ်ဖိဒိၣ်လၢအတၢ်ဟးဃုန့ၢ်ဟံၣ်တဂၤန့ၣ်သုနီၤ, အဝဲဟးဃုပှ့ၤဝဲဒၣ်ဟံၣ်တဂၤန့ၣ်, အဝဲစဲးဒၣ်ဖိဒိၣ်တဂၤန့ၣ် အဖိလီၤဒု အဖိဒိၣ်တဂၤန့ၣ် ဖီထီၣ်ဃဲဒီး ယလီၤဘျီအတၢ်ကိးဒီးဟးလိာ်ဘျီဒီး လၢအဝဲတဂၤတခီဒီး ဖါတံၢ်တဂၤန့ၣ် အဝဲတဲဒၣ်န့ၣ် ဖိဒိၣ်ဧၢ တဲဝဲ, အံၤဒုဒီးပှၤကပာ်လီၤဆါဟံၣ်တဖျၢၣ် တဲဝဲ, အပှ့ၤဒုတဒိၣ်ထဲန့ၣ်တယဘၣ်တဲ အကြၢးဘၣ်လီၤတဲဝဲ, သနာ်က့တခီဒီး နဟဲကွၢ်ကွၢ်ယၤနီၤ, နကွၢ်မ့ၢ်ဂ့ၤဒီးနဟံး နကွၢ်မ့ၢ်တဂ့ၤဘၣ်ဒီး နတလိၣ်ဟံးဘၣ်အါ တဲဒၣ်, မ့ၢ်ကဲန့ၣ်ဒုဒီး ခဲမုၢ်ဆ့ၣ်ဒု ပကထံၣ်လီၤပသးယါနီၤ, ပကလဲၤကွၢ်စ့ၢ်ကွၢ်ဟံၣ်တဖျၢၣ်န့ၣ် ပှၢ်ဖဲလီၤဒုဒီး မ့မ့ၢ်လၢတၢ်ပိာ်ခွါတဂၤန့ၣ်တခီဒီး တုၤမ့ၢ်လၢမုၢ်ဝါထီၣ်တဘျီဒီး အဝဲဟဲဝဲဒၣ်လၢဖါတံၢ်တဂၤန့ၣ်ဟံၣ်န့ၣ်နီၤ, ဘၣ်မနုၤအဃိလဲၣ် ဖါတံၢ်တဂၤန့ၣ်တခီဒီး တၢ်တဲအပိၢ်န့ၣ် အဝဲသ့ၣ်ညါလိာ်သးယ့လီၤ. ဒီးအဝဲဟဲဝဲဒၣ်လၢဟံၣ်လီၤဒီး မ့မ့ၢ်လၢဖါတံၢ်ကဲရံးကစၢ်တခီဒီး အဝဲဒၣ်လဲၤဝဲဒီးဝဲဒၣ်လၢဟံၣ်ကစၢ်ပှၤကဆါဟံၣ်တဂၤန့ၣ်အိၣ်န့ၣ်, လဲၤလီၤဒီးအဝဲလဲၤကိးမးဒၣ်ဝ့ဒိၣ်ဖု, ဝ့ဒိၣ်ဖု ပှၤလၢအဝဲတဂၤဒီး ဝဲကွၢ်လီၤ တၢ်အံၤဒိၣ်ဖုဟဲမး ဒိၣ်ဖု တဲဝဲ ဟဲဟဲထီၣ်လံဧါ တဲဒၣ်ဒိၣ်ဖုတထီၣ်လီၤဘၣ်တဲ, ဒီးအံၤဒုဒီးဖိဒိၣ်တဂၤဒီး အဲၣ်ဒိးကွၢ်ဒၣ်နဟံၣ်တဖျၢၣ်န့ၣ် တဲဝဲ ပကလဲၤကွၢ်သကိးယၤနီၤ, တဘျီဒီးဖဲလီၤဒု အဝဲတဲအၢ မ့ၢ်ကဲန့ၣ်တခီဒုဒီး အိၣ်ခိးသးနီတမျဲဖိတဲဝဲ, ဒီးအိၣ်ခိးသးတကၠိၢ်ဖိလီၤဒုဒီး ပကလဲၤဒ်သိးသိးယၤနီၤ, တဘျီဒုဒီးဖဲလီၤဒု ပှၤဆၢထၢၣ်အိၣ်ခိးဝဲဖဲဟံၣ်ဖၢလာ်ဟံၣ်ခီၣ်ထံးန့ၣ်, ပှၤအိၣ်ခိးတမျဲဖိလီၤဒုဒီး အဝဲစံၣ်လီၤလီၤဒုဒီး အဝဲလဲၤဝဲဒၣ်လၢအဟံၣ်ဖးဒိၣ်တဖျၢၣ်န့ၣ်လီၤနီၤ. လဲၤဒၣ်လၢပှၤအဟံၣ်ဖးဒိၣ်တဖျၢၣ်န့ၣ်ဘျီဒုဒီး ဖဲလီၤဒုဒီး မ့မ့ၢ်လၢပှၤပှ့ၤဟံၣ်ဖိတဂၤန့ၣ်တခီဒုဒီး အဝဲဒုးဟးဃုကွၢ်တၢ်ရဲၣ်ရဲၣ် ဟးဃုစၢ်တၢ်ရဲၣ်ရဲၣ်လၢပှၤဟံၣ်ပူၤန့ၣ်, ဟးဃုဆဲးကွၢ်ဝဲမ့ၢ် ဒ်သိးအကြၢးဘၣ်တကြၢးဘၣ်န့ၣ်သုနီၤ, အဟံၣ်အပှ့ၤဒီးဟံၣ်န့ၣ်, ဒီးတၢ်ဟးမုၢ်ဟးဂီၤန့ၣ် အိၣ်တမံၤမံၤတမံၤမံၤယါနၤ, တဘျီဒုဒီး အဝဲဟးဃုကွၢ်တၢ်န့ၣ်, ဟးဃုကွၢ် ဟးဃုကွၢ် ဟးဃုကွၢ်လီၤဒီး တၢ်ဒုးဂ့ၤကနၤလီၤမးနီၤ. ဒီးဖိမုၣ်ဒီးဖိပၢ်သၢဂၤန့ၣ်ဒုး မ့ၢ်ဟဲအိၣ်ဒုးအဝဲဒုးကမၢက့ၤလီၤ. တဘျီဒုဒီး ဖဲလီၤဒုဒီး တုၤမ့ၢ်လၢ အဝဲဆိကမိၣ်ဝဲဒ်န့ၣ်လီၤဒုဒီး အဝဲ တဘျီဒုး အဝဲတဲဝဲဒၣ်လံနီၤ, တဲဒၣ်အါ ဖါတံၢ်သ့ၣ်ဧၢ တဲဝဲ, အံၤဒုဒီးဟံၣ်တဖျၢၣ်ဒုဒီး သုမ့ၢ်ဆါတခီဒုး သးကပှ့ၤလီၤ, သးကွၢ်ဒုးသးစဲးလံတဲဝဲ, အိၣ်ဒီးအိၣ်လၢတၢ်ဃၢၤထံးစဲးဖိကလီၤ. ဖဲလီၤဒုဒီး အဝဲတဂၤတခီ ပှၤဆါဟံၣ်ဖိတခီဒုး အဝဲတဲအါ ဆါလီၤဖိဒိၣ်တဲကိၢ်တဂ့ၤ, ဒီးဖဲလီၤဒုဒီး အဝဲသ့ၣ်တဲအိၣ်သကိးလီၤသးဝံၤလီၤဒုး စ့ဝဲကျိၣ်စ့ဝဲစ့န့ၣ်နီၤ, စ့ဝဲကျိၣ်စ့ဝဲစ့ဝံၤလီၤဒုဒီး အဝဲသ့ၣ်တဲလီၤဝဲသးန့ၣ် အံၤဒုဒီး ပကက့ၤလၢတဂၤကစၢ်ဟံၣ်ကစၢ်ဃီလီၤ. တဘျီဒုး အဝဲသ့ၣ်က့ၤဝဲဒၣ်လၢတဂၤကစၢ်ဟံၣ်ကစၢ်ဃီဒီး မ့မ့ၢ်လၢတၢ်ပိာ်ခွါပှ့ၤဟံၣ်တဂၤန့ၣ်တခီဒီး အဝဲက့ၤဝဲဒၣ်လၢအမါအိၣ်န့ၣ် က့ၤမါအိၣ်လီၤဒုး အဝဲတဲဒၣ်မါန့ၣ်နီၤ, တဲဒၣ်မုၢ်ဘှၢ်ဧၢ အံၤဒုဒီးသးပှ့ၤဟံၣ်တဖျၢၣ်လံ တဲဝဲ, သးပှ့ၤဟံၣ်တဖျၢၣ်န့ၣ်ဒုးတဲ နလဲၤကွၢ်ကွၢ်တထံၣ်တဲဝဲ, ခဲမုၢ်ဆ့ၣ်န့ၣ် ပကလဲၤပၠီလီၤ. ဒီးမ့ၢ်နအိၣ်မုာ်အတအိၣ်မုာ်အဒုး တၢ်တဲတဘၣ်ယဲဘၣ်တဲ, သနာ်က့သးကွၢ်ဒီးလီၤပှ့ၤဒီး မိၢ်ပှၢ်န့ၣ် အကြၢးလိာ်သးအဃိန့ၣ်ဒုး သးဟံးလီၤမးနီၤ. ပှၢ်ဖဲလီၤဒုးဒီး အမါတခီဒီး အဝဲတဲဒၣ် ဖုပှၢ်တဲ ကွၢ်လၢနၤယၤတဲဝဲ, နမ့ၢ်ပှ့ၤဒီးပအိၣ်ယၤတဲဝဲ. ဒီးဖဲလီၤဒုးဒီး ဒီဖိမိၢ်ဒီဖိပၢ်သၢဂၤန့ၣ်ဒုး မုၢ်ဝါလီၤဒုးဒီး အဝဲဆှၢထီၣ်က့ၤအတၢ်ဘိၣ်တၢ်စၢၤ အကပနီၣ်ဒိ အတၢ်ဖိတၢ်လံၤသ့ၣ်တဖၣ်န့ၣ်လၢဟံၣ်တဖျၢၣ်နၤ. တုၤမ့ၢ်လၢအဝဲဆှၢထီၣ်ဝဲဝံၤလီၤဒုးဒီး ဒီဖိမိၢ်ဒီဖိပၢ်သ့ၣ်တဖၣ်န့ၣ် အဝဲဟဲက့ၤအိၣ်ဝဲလံတဘျီဒုး ဟဲက့ၤအိၣ်ဘျီဒုးဒီး မ့မ့ၢ်လၢအဝၤတဂၤန့ၣ်ဒုးဒီး အဝဲဒ်သိးအိၣ်ဝဲဒၣ်လၢဟံၣ်တချုးအါအါဘၣ်. ဘၣ်မနုၤအဃိလဲၣ် အိၣ်လီၤတၢ်ဖံးတၢ်မၤနီၤ, အဝဲမၤတၢ်လၢတၢ်မၤလီၢ်ဖးဒိၣ်အဃိန့ၣ်ဒုးဒီး အဝဲကဘၣ်လဲၤဝဲထီဘိလီၤ. ဒီးဟဲက့ၤဒီး ဟဲက့ၤဘၣ်ဖဲဒ်သိးပှၤအိၣ်ဘူးအံၤဆၢကတီၢ်လီၤမးနီၤ. ဒီးအဝဲတၢ်မၤတခီဒုးဒီး လဲၤတၢ်န့ၣ်ဒုး မ့မ့ၢ်တၢ်ဘၢၣ်စၢၤဟီဒုးဒီး အတၢ်န့ၣ်အိၣ်ဖးယံၤညါ, ဒီးတကးဒံးဘၣ်န့ၣ်ဒုးဒီး အဝဲကဘၣ်မံတီၢ်ဝဲ ကဘၣ်အိၣ်တ့ၢ်ဖဲတၢ်လီၢ်တတီၤန့ၣ်လီၤ. မ့ၢ်လ့ၣ်လိၤဝဲယါန့ၣ်ဟီဒုးဒီး လ့ၣ်လိၤဝဲတကဲအံၤဘၣ်နီၤ. ဒီးဖဲဒုး မ့မ့ၢ်လၢအမါတခီဒုးဒီး အဝဲဒုးလဲၤထီၣ်ကွၢ်ဒၣ်ဟံၣ်ပူၤဘျီဒုး ကွၢ်ဒုးကကနးနးလီၤမးနီၤ. ဒီးအဝဲဒုးတုၤမ့ၢ်လၢကွၢ်ဒၣ်ကကနးနး အဝဲတဲဝဲဒၣ်အဝၤန့ၣ် ဖုပှၢ်ဧၢ တဲဝဲဒီး ဟံၣ်တဖျၢၣ်ဒုးအကြၢးဘၣ်လီၤမး တဲဝဲ. တကးဒံးဘၣ်န့ၣ်ဒုးဒီး ဟံၣ်တဖျၢၣ်ဒုးအဂ့ၤကၠီကဒီးလီၤနီၤ. သနာ်က့တခီဒုးဒီး ဟံၣ်တဖျၢၣ်န့ၣ်ဒီး ဟီဒုးဒ်သိး ပှၤတအိၣ်ဘူးဝဲဒၣ်ခိၣ်ဃၢၤက့ဘၣ်. ဟံၣ်တဖျၢၣ်န့ၣ် အိၣ်ဝဲဒၣ်ဒ်သိးကျဲကပၤန့ၣ်သုနီၤ, တမ့ၢ်ကျဲမုၢ်ဖးဒိၣ်ဘၣ်နီၤ. ကဲဒၣ်ကျဲဖိလီၤ ဒ်သိးပှၤဟးထီၣ်ဟးလီၤဒီး လၢကျဲဖိသ့ၣ်တဖၣ်န့ၣ် အကပၤလီၤနီၤ. ဒီးတကးဒံးဘၣ် မ့မ့ၢ်လၢအကပၤထံးတခီဒီး အိၣ်ဝဲဒၣ်လီၤသ့ၣ်ဖိဝၣ်ဖိန့ၣ် ဒ်သိးဒီးဟံၣ်လီၢ်လံၤဖျါဟံၣ်လၢပျၢၤအံၤလီၤနီၤ. ဒီးဖဲလီၤဒီဖိမိၢ်ခံဂၤန့ၣ်ဒုး ဒီဖိပၢ်သၢဂၤန့ၣ် အိၣ်ဝဲဖဲဟံၣ်တဖျၢၣ်န့ၣ်ဒီး အိၣ်ဝဲဒၣ်ယံာ်ထီၣ်ယံာ်ထီၣ်လီၤဒုးဒီး မ့မ့ၢ်လၢအပၢ်တခီဒုးဒီး အတၢ်န့ၣ်ဒုး လဲၤမၤတၢ်န့ၣ်ဒုး တနွံတဘျီမးဟဲက့ၤတဘျီလီၤနီၤ. ဒီးဖဲလီၤဒုးဒီး မ့မ့ၢ်လၢဒီဖိမိၢ်ခံဂၤန့ၣ်တခီဒုးဒီး ဖဲတၢ်တဘျီန့ၣ်ဒုး အဝၤလဲၤမၤတၢ်ဆၢကတီၢ်န့ၣ်သုနီၤ. အဝၤလဲၤမၤလီၤဒုး အဝဲအိၣ်တ့ၢ်ဝဲဒၣ်ဒီဖိမိၢ်ခံဂၤန့ၣ်, အိၣ်တ့ၢ်ဒီဖိမိၢ်ခံဂၤလီၤဒုး မ့မ့ၢ်လၢအဖိခွါတခီဒီး အဝဲဒုးမံဝဲဒၣ်ခါလီၤဆီအံၤလီၤ. အမိၢ်န့ၣ်မံဝဲဒၣ်ခါလီၤဆီတဖျၢၣ်အံၤလီၤ. အဝဲပာ်န့ၢ်ဝဲဒၣ် ဒ်သိးအဖိန့ၣ် အလီၢ်န့ၣ် ပာ်ဝဲဒၣ် လီၤလီၤဆီဆီလီၤမးနီၤ. ဒီးဖဲလီၤဒုးဒီး အဝဲအိၣ်ဝဲဒၣ်န့ၣ် အိၣ်အိၣ်အိၣ်လီၤဒုး တၢ်တနၤန့ၣ်ဒုး အိၣ်ဝဲ ဒ်သိးမုၢ်ဘၣ်လီၤထီၣ်န့ၣ် အဖိခွါတဂၤန့ၣ်ဒီး အဝဲဒုးဒ်သိးဟဲထီၣ်တၢ်ချၢလီၤဒုး က့ၤနုာ်လီၤဒၣ်န့ၣ် က့ၤနုာ်လီၤလၢအဟံၣ်ခါပူၤဒီး အဝဲထံၣ်ပသ့ဝဲဒၣ် ပှၤဖုဘှၢ်တဂၤနီၤ ဝၢ်လီၤပျံၤလီၤဖုးမး တၢ်ဖုဘှၢ်တဂၤန့ၣ် တဘျီဒုးအတၢ်တဲဝဲအီၤန့ၣ် အတၢ်တဲအီၤ က့ၤထီၣ် က့ၤထီၣ် စံၣ်လီၤက့ၤလၢယဟံၣ်ပူၤအံၤ တလိၣ်အိၣ်လၢယဟံၣ်ပူၤဘၣ်. သုသ့ၣ်ရဲၣ်သုဟဲအိၣ်မၤမနုၤလၢယဟံၣ်ပူၤလဲၣ် စံၣ်လီၤက့ၤပှၢ်ဖဲလီၤဒုး အဖိသၣ်ဖိန့ၣ်ဒုးဒီး အဝဲထံၣ်ဝဲတၢ်ဖုဘှၢ်တဂၤန့ၣ် တဲလီၤဒုး အဝဲကိးပသူကဲဘ့လ့ၣ်ဝဲန့ၣ် တၢ်အဝဲကွၢ်ဒၣ်လီၤပျံၤလီၤဖုးလီၤသွံၣ်လီၤသွံၣ်န့ၣ်သုနီၤ. ဒီးဖဲလီၤဒုးဒီး အဝဲကိးဘ့လ့ၣ်လီၤဒုး အဝဲကိးပသူမး ဝ့မိၢ်ဝၣ်မိၢ်ဒုးဒီး အိၣ်ဝဲဒၣ်လၢဖၣ်ပူၤလီၤဘၣ်လၢဖီဒၣ်ဒီး ပှၢ်ဖဲလီၤဒုးဒီး အဝဲနၢ်ဟူဒၣ်အဖိကိးပသူလီၤ စံၣ်ကရူၢ်ကရီဒၣ်လၢဖိခွါလီၤဒုး အဝဲကိးဒၣ်ဖိခွါ နအိၣ်ဖဲလဲၣ်. ပှၢ်ဖဲလီၤဒုး အဖိခွါသနာ်က့အီၤဒုး တၢ်အိၣ်လၢဒၢးခါပူၤဒီး တုၤမ့ၢ်လၢအဝဲအိၣ်ဒၢးခါပူၤလီၤဒုးဒီး မိၢ်တခီဒုးဒီး အဝဲကလုၢ်ကိးဆၢအသီၣ်ဒၢးခါလီၤ အဝဲလဲၤလူၤက့ၤဝဲဒၣ်အဖိလၢဒၢးခါန့ၣ် လဲၤလီၤဒုးအကွၢ်ဒၣ်အဖိတဂၤဒုးဃီၣ်လဲၤကိးန့ၣ် အတၢ်ဃီၣ်ဘၣ်အတၢ်တဲယၤမိၢ်ဧၢ, ဟံၣ်တဖျၢၣ်ဒုးအိၣ်တဘူၣ်လီၤဘၣ် အိၣ်လီၤတဲပြဲၢ် တဲပြဲၢ်လီၤပှၤသးထံၣ်ပှၤတဂၤဒုးဒီး တမ့ၢ်ပှၤကူပှၤကညီဘၣ် လီၤသွံၣ်လီၤသွံၣ်န့ၣ် ပှၢ်ဖဲလီၤဒုးဒီး တၢ်အဖိခွါတဲတၢ်ဘၣ်လၢာ်က့နီၤ ပှၤ 7 နံၣ် 8 နံၣ်လီၤဒုးတဲတၢ်ဘၣ်လၢာ်ဝဲန့ၣ် ဒီးဖဲလီၤဒုးဒီး မ့မ့ၢ်လၢအမိၢ်တခီဒီး အတၢ်တဲအီၤဖဲလဲၣ် ဖိခွါ ယတထံၣ်ပှၤကညီနီတဂၤဂၤလံနီၤ. မိၢ်ဧၢ တဲဝဲယထံၣ် တဲဝဲမိၢ်ဧၢ ပစံၣ်လီၤဟီ ပှၢ်ဝဲဒုးအိၣ်ဝဲတဘူၣ်လီၤဘၣ်နၤဧၢ. ဒီးအိၣ်ဝဲတဘူၣ်ဘၣ်လီၤဒုးဒီး အဝဲဒုး မၤဒ်သိးအဝဲတဲဆူၣ်ဝဲဒၣ်အဖိသၣ်န့ၣ် တဲဒၣ်ဖိခွါတဲ တၢ်တအိၣ်နီတမံၤမံၤဘၣ် သနာ်က့တၢ်တနၤအံၤတခီဒုးဒီး ဟဲက့ၤမံလီၤမိၢ်ယါ နမ့ၢ်ပျံၤတၢ်န့ၣ်နီၤ. ဒီးဖဲလီၤဒုးဒီး အဖိခွါသနာ်က့ဆိဆိလီၤဒုး အတၢ်နဲၣ်ထီၣ်က့လီၤနၤ. အတၢ်နဲၣ်ထီၣ်တဘျီဒီး ဖဲလီၤဒုးဒီး အဝဲကိးဒုးအီၣ်က့ၤဝဲဒၣ်အဖိမ့ၤထံအီၣ်မ့ၤအီထံဝံၤတဘျီဒုး တုၤမ့ၢ်ဒီးလၢ ဒ်သိး မုၢ်ဟါဆၢကတီၢ်န့ၣ်သုနီၤ ဒီဖိမိၢ်ခံဂၤန့ၣ် တၢ်မံဝဲခံဂၤဒီး အဝၤတခီဒုးလဲၤမၤတၢ်လီၤ မံတီၢ်ဝဲဒၣ်လၢတၢ်မၤလီၢ်န့ၣ် ဒီးမ့မ့ၢ်လၢဒ်သိး အဝဲဒီဖိမိၢ်ခံဂၤန့ၣ်ဒုး အဝဲတၢ်တနၤန့ၣ် မံလီၤဒုး မံ မံလီၤဒုး မ့မ့ၢ်လၢအမိၢ်န့ၣ် ဒ်သိးဝဲမံမီၢ်ပျီၢ်သီဝဲဒၣ်န့ၣ်, မံမီၢ်ပျီၢ်သီဝဲတၢ်ဖုဘှၢ်တဂၤန့ၣ်ဒုး ဟဲဝဲဒၣ်လၢအအိၣ်န့ၣ်နီၤ, အတၢ်ဟဲတဲအီၤ, သုဟဲအိၣ်လၢယဟံၣ်ပူၤတဂ့ၤနီၤ, စံၣ်လီၤဂ့ၤလၢယဟံၣ်ပူၤအံၤ, သုတစံၣ်လီၤဘၣ်ဒီး သုကထံၣ်လီၤယကစၢ်, စံၣ်လီၤမ့ၢ်ချ့ ပှၢ်ဖဲလီၤဒုးဒီး တုၤမ့ၢ်လၢအမိၢ်တဂၤန့ၣ် မံမီၢ်ဝဲထံၣ်ပာ်သ့တၢ်ဖုဘှၢ်တဂၤန့ၣ် ဒ်သိးဖိခွါထံၣ်လီၤ လီၤသွံၣ်လီၤသွ့, ဒီးတကးဒံးဘၣ်န့ၣ်ဒုး မၤထီၣ်သးတလီၤဃာ်ပှၤကိၢ်ပှၤကညီဘၣ်နီၤ, လီၤဃာ်တၢ်ဝံတၢ်နါကဟဲအီၣ်မးတၢ်စိၤစိၤလီၤ. ဒီးဖဲလီၤဒုးဒီးအမိၢ်န့ၣ် မုၢ်နၤတၢ်ခံးလၢဖးဖီမုၢ်တကွၢ်မုၢ်လီၤ အဝဲမံမီၢ်မုာ်လီၤ အဝဲဂ့ၤထီၣ်ကိးဘ့လ့ၣ်ဒ်သိးအဝဲ နီၣ်ထီၣ်ဖုးသ့ပျီၢ်သ့န့ၣ်သုနီၤ. ဒီးဖဲလီၤဒုးဒီးအဝဲကိးပသူကိးဘ့လ့ၣ်လီၤဒုး ဖဲလီၤဒုးအဖိန့ၣ်နီၣ်ပိာ်ခံလီၤနၤ. ဒီးအဖိန့ၣ်နီၣ်ပိာ်ခံလီၤဒီး ဖဲလီၤဒုးအဖိန့ၣ် တၢ်သံကွၢ်လံနၤဧၢ, အတၢ်တဲအီၤ, ဒီးမိၢ်, နမံမီၢ်မနုၤလဲၣ်. တဲဒၣ်အဝဲဒ်သိးဖိခွါတပျံၤတၢ်ဘၣ်န့ၣ်သုနီၤ, အဝဲတဲဆူၣ်ဝဲဒၣ်န့ၣ်, တၢ်တမံမီၢ်တၢ်နီတမံၤမံၤဘၣ် ဖိခွါတဲဝဲ, တၢ်မံဒီးဒ်သိး တၢ်မံမီၢ်ပျီၢ်သီ တၢ်တမုာ်တယုၢ်ဘၣ်လီၤဒီး တၢ်ကိးပသူဘၣ်ယၤလီၤတဲဝဲ, တလိၣ်ပျံၤတၢ်ဖုးတၢ်ဘၣ်. န့ၣ်ဟီဒုးဒီးအဝဲမံမီၢ်တမုာ်ဘၣ်နီၤ, တၢ်တနၤန့ၣ်ဒုးအဝဲဒုး ထိၣ်ဃီၤဝဲဒၣ်အဖိလၢအဝၤအိၣ်လီၤဒီး အဝဲတဲဒၣ်အဝၤန့ၣ် တဲဒၣ်ဖုဘှၢ်ဧၢတဲဝဲ, ဒီးဟံၣ်တဖျၢၣ်ဒုးဒီး အိၣ်ဘၣ်ဘူၣ်လဲၣ်, ဘၣ်မနုၤအဃိလဲၣ်န့ၣ် မံမီၢ်တၢ်မံမီၢ်တမုာ်ဘၣ်နီၤ. ဒီးတၢ်တနံၤညါဒုးဒီး တၢ်ဖိခွါတဂၤဒုး အတၢ်ထံၣ်ဝဲဒၣ်လၢဟံၣ်ပူၤန့ၣ် ကိးပသူကဲဘ့လ့ၣ်ဟီၣ်သ့ယဲၢ်သ့ယထံၣ်အီၤ, ဒီးယသံကွၢ်ဒီးအဝဲတဲဒၣ်လၢတၢ်ဖုဘှၢ်တဂၤ တၢ်အိၣ်လၢဟံၣ်ပူၤအတၢ်ဝီစံၣ်လီၤပှၤနီၤ, ဒီးတကးဒံးဘၣ်န့ၣ် သးမံဒီးသးမံမီၢ်ဒ်သိး သးဖိခွါတဲသးန့ၣ်လီၤတဲဝဲ, အဃိန့ၣ်ဒုးဒီးတဲ ပကဘၣ်စံၣ်လီၤသုနၤ, ပှၢ်ဖဲလီၤဒုးဒီး မ့မ့ၢ်လၢ အဝၤတခီဒုးဒီး အဝဲတဲဒၣ်မးန့ၣ် တဲဒၣ်မုၢ်ဘှၢ်တဲ, နမံမီၢ်ပျီၢ်သီတၢ်လီၤ ဖိသၣ်န့ၣ် အဟးတဲတမုာ်တၢ်လီၤ တဘၣ်ယဘၣ်မးနီၤ, ဒီးတလိၣ်ပျံၤလိၣ်ဖုးတၢ်ယဘၣ်, အဝဲတဲဟ့ၣ်ဂံၢ်ဟ့ၣ်ဘါအမါယလီၤ. သနာ်က့တခီဒုးဒီးအမါဒုး အဝၤတဲအီၤဒ်န့ၣ်လီၤဒုးဒီး အဝဲတတဲဟးတဲကယဘၣ်, ဘၣ်မနုၤအဃိလဲၣ် တၢ်အဝၤဒုးဒီး မၤတၢ်ကဲန့ၣ်န့ၣ်ဒုး အဝဲပှ့ၤဝဲဒၣ်ဟံၣ်တဖျၢၣ်အံၤလၢက့လံအဃိန့ၣ်မးနီၤ. ဒီးဖဲလီၤဒုးအမါသနာ်က့ဒီးအဖိန့ၣ်ဒုး အိၣ်နါစိၤဝဲက့လီၤနၤဧၢ. အိၣ်အိၣ်အိၣ်လီၤဒုး အတၢ်န့ၣ်ဒုး ကထီၣ်ဘးလီၤလၢတသီခံသီန့ၣ်နၤ, ကထီၣ်ဘးတသီခံသီလီၤဒုး ပှၢ်ဖဲလီၤဒုး အဖိခွါတဂၤန့ၣ်ဒုး ဒ်သိးတၢ်ကိၢ်ထီၣ်လိၤကိၢ်ထီၣ်န့ၣ်, တဘျီဒုးဒီး အဝဲဟီၣ်ကဲဘ့လ့ၣ်ဝဲဒၣ်န့ၣ် တဲဒၣ်မိၢ်မိၢ်ဧၢ တဲဝဲ, တၢ်သးပှၢ်တဒုန့ၣ် အတၢ်ဟဲလၢသးအိၣ်လံ အတၢ်ကပီၤသးလီၤ အတၢ်ကဖီၣ်သးလီၤ မိၢ်မိၢ်ဧၢ တဲဝဲ. ဒီးဖဲလီၤဒုးဒီး မ့မ့ၢ်အမိၢ်တခီဒုးဒီး အဝဲကွၢ်ဒီးတထံၣ်တၢ်နီတမံၤမံၤ, ဒ်သိးအဖိန့ၣ်လိၤကိၢ်လီၤဒီး အဝဲထံၣ်တမှံလီၤဒုး တဲတမှံဒၣ်န့ၣ်သုနီၤ. တဘျီဒုး ဖဲလီၤဒုး အမိၢ်တခီဒီး အဝဲတဲဒီးဖိခွါ မိၢ်တထံၣ်လဲၣ်, တဲဒၣ်မိၢ်ဧၢ တဲဝဲ, အတၢ်ဟဲဃီၤလံ တဲဝဲ နကွၢ်ကွၢ်တထံၣ် တဲဝဲ လီၤပျံၤမး အတၢ်ကဟဲတွံသးလီၤနၤ. ပှၢ်ဖဲလီၤဒုးဒီး အမိၢ်တခီတၢ်တကျၢၤတငါလီၤဒုးဒီး အဝဲဒုး နၢ်ဟူဝဲဒၣ်အဖိခွါတဲအီၤဒ်လီၤဒီး အဝဲသူၣ်ကိၢ်သးဂီၤဝဲ ဖီၣ်ဂံၢ်ဂၤဝဲဒၣ်အဖိခွါလၢဃ့ဃ့န့ၣ်နၤ. ဒီးဖဲလီၤဒုးဒီး တုၤမ့ၢ်လၢဖီၣ်ဂံၢ်ဂၤအဖိခွါလၢဃ့ဃ့လီၤဒီး အဝဲဒုးထိၣ်ဒီးဖိလၢအဝၤအိၣ်န့ၣ်နၤ. ထိၣ်ဖိဒီးလၢအဝၤအိၣ်လီၤဒီး ဖဲလီၤဒုးဒီး အဝဲတဲပၠးနဲၣ်ဝဲဒၣ်အဝၤတၢ်ဂ့ၢ်တၢ်ကျိၤန့ၣ် တဘျီဒုး တဲပၠးနဲၣ်ဝဲဒၣ်အဝၤတၢ်ဂ့ၢ်တၢ်ကျိၤလီၤဒီး အဝၤသနာ်က့ဒ်သိး အတၢ်တခဲဒိၣ်ဒိၣ်ဘၣ်မးနီၤ, ဒ်သိးတၢ်တကနၣ်ဃုာ်သ့ဒိၣ်ဒိၣ်ဘၣ်. ဘၣ်မနုၤအဃိလဲၣ်န့ၣ် တၢ်အဝဲအိၣ်လီၤတၢ်ဖံးတၢ်မၤယဲ အဲၣ်ဖိမါန့ၣ် အဲၣ်ဖိမါလီၤ. သနာ်က့ခီဖျိတၢ်ဖံးတၢ်မၤဖၢခိၣ်အဃိန့ၣ်ဒီး အဝဲဟဲက့ၤဝဲတသ့ဘၣ်နီၤ, အဝဲတဲဟ့ၣ်ဂံၢ်ဘါမါလၢ ဒ်သိးထိၣ်လိစးပူၤလီၤမးနီၤ, ဒီးဖိပူၤလီၤ. သနာ်က့တခီဒီး မ့မ့ၢ်အမါဒီး အဝဲပျံၤတၢ်တကဲတကီယံၤဘၣ်, ခီဖျိလၢအဖိခွါဒီးဆိးက့တဲယၤအံၤ ဒီးတဆိးက့ဘၣ်ဒီး အတၢ်တဲယၤအဃိန့ၣ်ဒီး ဖဲလီၤဒုးဒီး ပှၤ မ့မ့ၢ်အမါဒီး မၤဝဲတသ့မၤဝဲတဘၣ်ယံၤဘၣ်နီၤ, မၤတသ့မၤတဘၣ် သနာ်က့န့ၣ်တခီဒုးဒီး အိၣ်န့ၢ်ဆူၣ်လီၤ. ခီဖျိလၢအဝၤတဲလၢအိၣ်န့ၢ်ဆူၣ်အဃိန့ၣ် အိၣ်ဝဲဒၣ်ယံၤလီၤနၤ. အိၣ်အိၣ်အိၣ်လီၤဒုး အတၢ်န့ၣ်ဒုး အိၣ်ကဘၣ်ဒီးဖဲတသီခံသီန့ၣ် အဝဲနၢ်ဟူဝဲဒၣ် လၢမုၢ်နၤခီန့ၣ် တၢ်မံဟံၣ်အီၤဒီးဟံၣ်ခံထၢန့ၣ်သုနီၤ, အဝဲမံဝဲဒၣ်တၢ်ဖၢလၢ်တကထၢလီၤဒုးဒီး တၢ်ဖၢခိၣ်တကထၢန့ၣ် အဝဲတမံဝဲနီတဂၤဂၤဘၣ်. ဖဲအဝဲမံအဆၢကတီၢ်န့ၣ်ဒုးဒီး မ့မ့ၢ်အဖိခွါတနီၣ်ဘၣ်တၢ်တနၤန့ၣ် နီၣ်ဝဲဒၣ်အမိၢ်တဂၤလီၤနၤ, နီၣ်ဝဲဒၣ်အမိၢ်တဂၤန့ၣ်ဒုး ပှၢ်လၢဟံၣ်ဖၢခိၣ်န့ၣ်ဒုးဒီး ပှၤတဲတၢ်သီၣ်မး မူကျူမူကျူ မူကျူမူကျူလီၤဒုး ပှၤနံၤသီၣ်မး ခဲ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 တဂၤနၤ, ပှၢ်ဖဲလီၤဒုးဒီး အဝဲဆီကနၣ်ဝဲနၤဧၢ, ဆီ ီၣ်ကနၣ်လီၤဒုဒီး မ့ၢ်အတၢ်န့ၣ်သီၣ်လၢတၢ်ချၢ မ့တမ့ၢ်ဘၣ်သီၣ်လၢဟံၣ်ဖၢခိၣ်နၤ, ဘျီကနၣ်ကနၣ်ကနၣ်လီၤဒုဒီး အဝဲဒုးနၢ်ဟူဝဲအုးအတၢ်သီၣ်လၢဟံၣ်ဖၢခိၣ်လီၤနၤဧၢ, အတၢ်သီၣ်လၢဟံၣ်ဖၢခိၣ်လီၤဒုး အကစၢ်ပျံၤတၢ်ယလီၤ မၤတဘၣ်ဘၣ်နၤ, ဘျီဒုးအဆိကမိၣ်ဝဲတၢ်အံၤဒုး မ့ၢ်တၢ်လီၤတၢ် မ့တမ့ၢ်ဘၣ်ဟီဒုဒီး ပှၤဟဲအီၣ်ဟုၣ်တၢ် သနာ်က့တခီဒုဒီး ပှၤဟဲအီၣ်ဟုၣ်တၢ်မ့ၢ်ဂ့ၤ တၢ်လီၤတၢ်မ့ၢ်ဂ့ၤဒုဒီး လဲၤထီၣ်ကွၢ်တဘူၣ်အံၤဘၣ်နီၤ, ဖဲလီၤဒုဒီး လဲၤထီၣ်ကွၢ်တဘူၣ်လီၤဒု အဝဲအိၣ်ဝဲဒၣ်လၢလီၢ်မံခိၣ်ကစုဒုဖိန့ၣ် ဒီဖိမိၢ်ခံဂၤန့ၣ် အိၣ်အိၣ်အိၣ်လီၤဒုဒီး ဖဲလီၤဒုဒီး ဒ်သိးလၢအလီၢ်မံအမဲာ်ညါန့ၣ်နၤ, လီၢ်မံအမဲာ်ညါန့ၣ် အဝဲထံၣ်ဝဲဒၣ်ပှၤဖုပှၢ်တဂၤန့ၣ် တၢ်ဟဲဖျဲးဝဲတၢ်န့ၣ်သုနီၤ, ဒ်သိးဟဲဝဲဒၣ်လၢ ပှၤခါမဲာ်ညါန့ၣ် ပှၢ်ဖဲလီၤဒုဒီး အဘ့ၣ်ကစၢ်ထီၣ်မးရုၢ်ဘျီဒီး အဝဲပျံၤထီၣ်ဒၣ်ယလီၤနၤ တၢ်မုၢ်ပှၢ်န့ၣ် ပျံၤထီၣ်ဒၣ်လီၤဒုဒီး ဖဲလီၤဒုဒီး အဝဲဆိကမိၣ်ဒီး အဝဲတဂၤဒီးတဟဲက့ၤဘၣ်, ဒီးမ့ၢ်ကဘၣ်မၤဒ်လဲၣ်နၤတဘျီဒု ပှၢ်ဖဲလီၤဒုဒီး အဝဲမၤဝဲတဘၣ်ယံၤဘၣ်နၤ, မၤတဘၣ်သနာ်က့တခီဒုဒီး အဝဲအိၣ်ဝဲမ့ၢ်တဲပၠးန့ၢ်အဝၤသနာ်က့ တမ့ၢ်လၢအဝၤဟဲက့ၤဘၣ်အဃိန့ၣ်ဒုဒီး အဝဲမၤတဘၣ်ယံၤဘၣ်နီၤ, ဒီးဖဲလီၤဒုအတၢ်အီၣ်န့ၣ်အိၣ်ဒီးဝဲကထီၣ်ဘၣ်လီၤတနွံခံနွံလီၤဒု တၢ်တဘျီန့ၣ်ဒု မ့မ့ၢ်အဖိခွါတဂၤန့ၣ်ဒု အလိၤကိၢ်သွးလၢတခုၣ်လီၤလၢၤဘၣ်န့ၣ်နၤ ကိၢ်သွးတပှၢ်တၢၢ်န့ၣ် တဲတမုာ်တဲကၠီၤကျိၤဒီး တဲတပှၢ်တၢၢ်န့ၣ် တၢ်ဖးဒိၣ်တဒုန့ၣ် အတၢ်ကဟဲအိၣ်သးလီၤ, တၢ်ဖးဒိၣ်တဒုန့ၣ် ကဟဲအိၣ်သးလီၤ. အိၣ်ဝဲဖဲလီၤဒုဒီး အမိၢ်ဒုသူၣ်ကိၢ်သးဂီၤတၢ်အဖိတဂၤယံၤဒီး သူၣ်ကိၢ်သးဂီၤလီၤဒုဒီး အဝဲဒု တဲကၠီဒၣ်လၢအဝၤအိၣ်လံနၤ, တဲကၠီဒီးဝဲလီၤဒုဒီး ဖဲလီၤဒုဒီး အဝၤတခီဒု အဝဲတဲဒၣ်မါန့ၣ်ဒီး မ့ၢ်ကဲန့ၣ်တခီဒုဒီး တၢ်မ့ၢ်ကိၢ်ထီၣ်သးဖိမ့ၢ်ဒိၣ်တခီဒု လဲၤယီၤလၢဒ်သိး ကသံၣ်သရၣ်အိၣ်မးနီၤ, အမါတခီဒု အမုၢ်ဟါတၢ်ခံးဖးဖီမုၢ်တကွၢ်မုၢ်သးလဲၤတဘၣ်ယံၤဘၣ်နၤ, ဒီးဖဲလီၤဒု မ့မ့ၢ်လၢအဝၤတခီဒု အဝဲတဲ မ့ၢ်ယဲန့ၣ်တလိၣ်ဘၣ်တဲ သးသကိးအိၣ်ဒီး ကသံၣ်သရၣ်တဂၤတဝဲ သးကက့ၤကိးလိညီထံၣ် တဲဟဲက့ၤကိးလိတဲ, ဒီးဖဲလီၤဒုဒီး အဝဲဒုကိးထီၣ်ဝဲဒၣ်သကိးကသံၣ်သရၣ်တဂၤန့ၣ်ခီဒုဒီး ဖဲလီၤဒု အဝဲ ဟဲက့ၤဝဲဒၣ်လၢဟံၣ်န့ၣ်တၢ်တဘျီန့ၣ်ဒု ဟဲက့ၤလီၤဒု ဟဲက့ၤ ဟဲက့ၤတုၤဝဲဖဲအကရၢၢ်မဲာ်ညါလီၤဒု အဝဲမၤသီၣ်ဝဲဒၣ် ဒ်သိးအကရၢၢ်ကျဲလီၤဒုဒီး ဖဲလီၤဒုဒီး အမါန့ၣ်လဲၤအိးထီၣ်န့ၢ်အီၤယံၤနီၤ, အမါလဲၤအိးထီၣ်ဝံၤလီၤဒု ဟဲက့ၤနုာ်လီၤဒု ဟဲက့ၤကွၢ်ဝဲဒၣ်အဖိခွါဖိန့ၣ် ဟဲက့ၤကွၢ်ဝဲဒၣ်အဖိခွါဖိလီၤဒုဒီး မ့မ့ၢ်လၢကသံၣ်သရၣ်တဂၤန့ၣ် ခီကွၢ်န့ၢ်ပှၤဖိဒု ပှၤဖိကသံၣ်တစဲးတမှဲၤလီၤဒီး အတၢ်န့ၣ်မုၢ်ဂီၤခီလီၤဒု အတၢ်ကိးညါလီၤယံၤလီၤနၤ. ဒီးတုၤမ့ၢ်လၢအတၢ်ကိးညါလီၤတဘျီဒီး ဖဲလီၤဒုဒီး အဝဲဆိကမိၣ် အဖိခွါကိးညါလီၤလံ အဝဲကဘၣ်က့ၤမၤတၢ်လီၤ. သနာ်က့တခီဒုဒီး အမါတဲအီၤတၢ်န့ၣ်ဒ်သိးအဝဲဒု တပာ်သူၣ်ပာ်သးတပာ်သးတၢ်နီတမံၤမံၤဘၣ်. ဒီးဖဲလီၤဒုဒီး မ့မ့ၢ်လၢအမါတခီဒုဒီး တၢ်ဝဲအိၣ်လီၤတၢ်ပျံၤတၢ်ဖုးခိၣ်ဒီတဂၤညါဒီး အဝဲတဲဒၣ်အဝၤန့ၣ် တဲဒၣ်ဖုပှၢ်ဧၢ တဲမ့ၢ်ကဲန့ၣ်တခီဒီး ဟံၣ်ဖျၢၣ်ဒု ပကပျီက့ၤအီၤ, မ့တမ့ၢ်ဘၣ်ဒီး ပကကိးဆါက့ၤအီၤနီၤ. ဘၣ်မနုၤအဃိလဲၣ်ထီဘိန့ၣ်ဒုဒီး မံမီၢ်တၢ်တမုာ်ယဲၢ်ဘၣ်. ဒီးမ့မ့ၢ်လၢတၢ်ဖိခွါတဂၤဒုဒီး အဝဲဒု အဝဲထံၣ်တမှံဝဲဒၣ်တၢ်ဖုပှၢ်တဂၤန့ၣ်ထီဘိလီၤ. အဃိန့ၣ်ဒု ဘၣ်သ့ၣ်သ့ၣ်ဟံၣ်တဖျၢၣ်ဒု တစ့တလ့ဘၣ်ဒု ကဘၣ်အိၣ်တလိၣ်လိၣ်ဒၣ်ဟီ. ဒီးမ့မ့ၢ်လၢအဝၤတခီဒုဒီး အမါတဲအီၤန့ၣ်ဒု အဝဲတကနၣ်ဝဲယဲၢ်ဘၣ် တယူၤသးတခီနၢ်ယူၤတခီနၢ်ယူၤ တကပၤတၢ်ယဲၢ်လီၤ. တကနၣ်ဃုာ်ဝဲဘၣ်လီၤဒီး ဖဲလီၤဒုဒီး အဝဲတဲဝဲဒၣ်အမါ တမ့ၢ်တၢ်နီတမံၤဘၣ် နမံဒီးနမံမီၢ်တၢ်တဘျီတခီၣ်ယါန့ၣ်အိၣ်လီၤနီၤ. အဝဲတဲဝဲဒၣ်ဒ်န့ၣ်လီၤ. ပှၢ်တဲဒၣ်ဒ်န့ၣ် သနာ်က့တဘျီဒုဒီး မ့မ့ၢ်လၢအမါဒု အဝဲပာ်လီၤသးလံ အံၤဒုဒီး ဘၣ်သ့ၣ်ဒုဟံၣ်ဖျၢၣ်ဒု အဝဲကစံၣ်လီၤလီၤ. မ့ၢ်တစံၣ်အီၤဘၣ်ဒီး ကဘၣ်အိၣ်တူၢ်သံသးဖဲယဲၢ်လီၤနၤ. ဒီးဖဲလီၤဒုဒီး အဝဲဒု အိၣ်အိၣ်လီၤဝဲဒၣ်ဒု ပှၢ်တၢ်န့ၣ်ဒု လၢတၢ်တနၤန့ၣ်ဒု ဒီးဖိမိၢ်ခံဂၤန့ၣ် ဖဲအဝဲမံဆၢကတီၢ်ဒ်သိးအဝဲတချုးမံဘၣ်န့ၣ်သုနီၤ ကမံလီၤသနာ်က့ ဒီးမ့မ့ၢ်လၢဟံၣ်ဖၢခိၣ်န့ၣ် ပှၤဟးသီၣ်မး ဆူၣ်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 တဂၤသီၣ်ညါ ဒ်သိးပှၤဟးသီၣ်န့ၣ်, ဒီးပှၤဟးသီၣ်ဆူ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 ၣ်ဝံၤလီၤဒုဒီး တၢ်န့ၣ်ဒုဒီး မၤလီၤတရ့ဖိလီၤဒု လၢတၢ်ဖီအီၣ်မ့ၤလီၢ်န့ၣ် နၤဧၢ ပှၤအီၣ်ဒၣ်ဒ်သိး လီခီကပၤသီၣ်ကျ့ကျါကျ့ကျါကျ့ကျါ ပှၤဘျၢၣ်ကသူသီၣ်န့ၣ် သီၣ်ကျ့ကျ့န့ၣ်သုနီၤ. ပှၢ်ဖဲလီၤဒုဒီး ဒီဖိမိၢ်ခံဂၤ မ့မ့ၢ်လၢအမိၢ်တဂၤဒု ဒ်သိးအသးဆူၣ်ယဲၢ်နၤဧၢ ဘၣ်မနုၤအဃိလဲၣ် တၢ်ဝဲတဲအဝၤသနာ်က့ အဝၤတကနၣ်ဃုာ်ဘၣ်လီၤဒီး အဝၤက့ၤတၢ်မၤဒ်ကျိၤကျါလီၤဒီး ကစၢ်တဲဝဲတကဲအီၤယဲၢ်ဘၣ်သ့ၣ်. တဘျီဒုဒီး ဖဲလီၤမုၢ်နၤတၢ်ခံးခံးတၢ်ခါခါတသ့ၣ်ညါလီၤဘၣ်. အဝဲဟံးထီၣ်ဝဲဒၣ်မ့ၣ်အူန့ၣ် လဲၤလ့ဝဲဒၣ်န့ၣ်နီၤ. လဲၤဃုလ့ လဲၤဃုလ့လီၤဒီး ပှၢ်တၢ်န့ၣ်လၢ ဒ်သိးကြဲးကပၤန့ၣ်နီၤ. လၢကြဲးကပၤန့ၣ် အဝဲထံၣ်ပာ်သ့ၣ်ဝဲလ့ဘၣ်ဖုးနီၤ. အဝဲထံၣ်ပာ်သ့ၣ်တၢ်ဖုပှၢ်န့ၣ်ဂၤန့ၣ်ဒု လီၤသွံၣ်လၢသွံၣ်န့ၣ် လီၤပျံၤလီၤဖုး တ တဘျီန့ၣ်ဒီး အဝဲကိးပသီထီၣ်ဖးဒိၣ်ကံ, ထံၣ်လီၤဒုးဒီး ဖဲလီၤဒုး မ့မ့ၢ်လၢဖိခွါတခီဒုးဒီး အဝဲစံၣ်လီၤဝဲဒၣ်လၢတၢ်လီၢ်ခံလီၤဒုး အဝဲလဲၤကွဲဒၣ်အမိၢ်န့ၣ်, လဲၤကွဲဒီးဘျီဒုးဒီး အမိၢ်သနာ်က့အီၤဒုးဒီး တၢ်န့ၣ်တမ့ၢ်လၢတၢ်ပ့ၤနီၣ်သးယံၤဘၣ်, သနာ်က့အဝဲပျံၤအဒိၣ်တလၢယံၤနီၤ. ဒီးတုၤမ့ၢ်လၢအဖိကိးအဝဲနီၣ်ထီၣ်က့ၤသးလီၤဒုးဒီး အဝဲတဲဒၣ်အဖိခွါန့ၣ် တဲအဖိခွါဧၢ တဲဝဲ ဒီးဟံၣ်တဖျၢၣ်ဒုး ပမ့ၢ်အိၣ်ယံာ်ယံာ်ယံာ်ဒုး ဘၣ်သ့ၣ်သ့ၣ်ဒုး ပကသံတီၢ်ဘၣ်ဖုးလၢဟံၣ်တဖျၢၣ်အပူၤဒီး, ဒီးနပၢ်တဂၤဒီး ယတဲဒီးတကနၣ်ယၤယံၤဘၣ်. အဃိန့ၣ်ဒုးဒီး ဘၣ်မၤကကလဲၣ်နၤ. ဒီးမ့မ့ၢ်လၢအဖိခွါတခီဒီး အဝဲတဲဒၣ်အမိၢ်န့ၣ်, ဒီးမိၢ်တဲဝဲ, ဒီးပပၢ်ဒီးတပျီန့ၢ်ပှၤဟံၣ်ဒီးတဲ, ပလဲၤဃုအိၣ်ဟံၣ်ဘၣ်ဝဲလဲၣ်တဲဝဲမိၢ်. တဲဒၣ်သ့ၣ်ညါယံၤဘၣ် ဖိခွါဧၢတဲဝဲ, ဒီးနပၢ်တဂၤဒုးဒီးတကနၣ်ဃုာ်ပှၤ, ကနၣ်ဃုာ်ပှၤဖဲအဝဲဟဲက့ၤဟး ပမ့ၢ်လိၣ်ဘၣ်ရ့ဒိၣ်ဒ်သိး ပမ့ၢ်တဲလၢနဆိးက့ၤမး အဝဲဟဲက့ၤဟးမးထဲန့ၣ်တဘျီလီၤတဲဝဲ, မ့ၢ်ပကဘၣ်မၤဒ်လဲၣ်တဲဝဲ, ဒီးပကစံၣ်လီၤဒီးတဲ, ပကဟးဃုအပလီၢ်အကျဲအီၤဒီးတဘၣ်တဲဝဲ, ပှၤတၢ်အံၤတၢ်ကီရၤလၢနၤ ဒီဖိမိၢ်ခံဂၤန့ၣ် တၢ်အိၣ်ဝဲခံဂၤဒီးသ့ၣ်ညါဝဲခံဂၤနီၤ. ခီဖျိလၢဒ်သိး အဝၤဒုးတအိၣ်ဘၣ်န့ၣ်သုနီၤ, အဝၤဒုးတအိၣ်ပူၤ တမံဝဲဖဲန့ၣ်ကကြီဘၣ်အဃိန့ၣ်ဒုးဒီး အဝဲတၢ်ဂ့ၢ်တၢ်ကျိၤန့ၣ်တသ့ၣ်ညါဝဲယံၤဘၣ်. မ့မ့ၢ်လၢအဖိဒီးအမါခံဂၤန့ၣ်တခီဒုးဒီး ဒ်သိးတၢ်ဂ့ၢ်တၢ်ကျိၤတၢ်ကဲထီၣ်သးမနုၤလဲၣ်မနုၤလဲၣ်တခီဒုးဒီး အဝဲသ့ၣ်ညါဝဲဒၣ်လၢာ်ယံၤလံနီၤ. ဒီးတၢ်န့ၣ်ဒုးဒီး မ့မ့ၢ်လၢအဖိခွါတခီဒုးဒီး တၢ်တဟါန့ၣ်ဒုးဒီး အဝဲဟးလိာ်ကွဲဒၣ်လၢ ဒ်သိး ဟံၣ်ခီၣ်ထံးတၢ်ကပူၤတၢ်ကပၤန့ၣ် တၢ်ဟံၣ်ခီၣ်ထံးအီၤဒုးဒ်သိး ပှၤဟးလိာ်ကွဲဒၣ်မုာ်ယံၤနီၤ, တၢ်အီၤဒီးပၢယံၤအဃိန့ၣ်ဒုး အဝဲဟးစံၣ်လိာ်ကွဲဒၣ်န့ၣ်, စံၣ်လိာ်ကွဲ စံၣ်လိာ်ကွဲလီၤဒုးဒီး ပှၤဖဲလီၤဒုးဒီး အဝဲကွၢ်အီၤဒၣ်လၢတၢ်ကပၤန့ၣ်နၤ, ကွၢ်အီၤဒၣ်လၢတၢ်ကပၤဒ်သိးကရၢၢ်ကပၤန့ၣ်သုနီၤ, ဒီးတၢ်ထံၣ်ဝဲဒၣ်တၢ်ဖုဘှၢ်တဂၤလီၢ်လီၢ်လၢလၢ အတၢ်ဝီစံၣ်လီၤန့ၣ်လီၤ. ဒီးဖဲလီၤဒုးဒီး တၢ်ဖုဘှၢ်န့ၣ် ကွၢ်ဃီၤမ့ၢ်ဟ့ယုၢ်ကနၤနီၤ, တၢ်ဖုဘှၢ်တဂၤန့ၣ် ကွၢ်ဟ့ယုၢ်နၤလီၤန့ၣ် တၢ်ဖုဘှၢ်န့ၣ် တကျီတၢ်တ့သီၣ်တၢ်ဘၣ်န့ၣ် ဖဲလီၤဒုးဒီး အဝဲဒုး ဃၣ်ဝဲခိၣ်လီၤဒုးဒီး တၢ်ဖိသၣ်န့ၣ်တထံၣ်လီၤနၤ, ပှၤဖဲလီၤဒုးဒီး မ့မ့ၢ်တၢ်ဖိသၣ်တခီဒုးဒီး တၢ်ဖဲန့ၣ်ဆၢကတီၢ်ဒီးမုၢ်အီၤဒီးအိၣ်န့ၣ်နီၤ, တၢ်ပှၤဖိသၣ်န့ၣ် အါတက့ၢ်တၢ်ဒုးနဲၣ်အီၤ တၢ်ဒုးထံၣ်အီၤဒၣ် တၢ်ဒုးလိၣ်ဖျါထီၣ်သးန့ၣ်သုနီၤ, အါတက့ၢ်အဝဲသ့ၣ်ထံၣ်လီၤ. အဝဲဟဲက့ၤထီၣ်ဝဲဒၣ်လၢဟံၣ်ပူၤန့ၣ် ဟဲက့ၤထီၣ်လီၤဒုး အဝဲတဲပျးန့ၢ်ဝဲဒၣ်အမိၢ်လီၤလံနၤ, တဲဒၣ်မိၢ်ဧၢတဲဝဲ ဒီးမုၢ်ဂၤသးစံၣ်လိာ်ကွဲလၢဟံၣ်ခီၣ်ထံးန့ၣ် သးထံၣ်လၢတၢ်ဖုဘှၢ်လၢသးတဲနၤတဂၤန့ၣ် လီၢ်လီၢ်လီၤတဲဝဲ, အဃိန့ၣ်ဒုး အဝဲဒုးကဘၣ်အိၣ်ဝဲဖဲဟံၣ်ဖျၢၣ်ယၤသုမိၢ်တဲ. ဒီးဖဲလီၤဒုးဒီး မ့မ့ၢ်အမိၢ်တခီဒုး ဘၣ်ယိၣ်ဝဲဒၣ်လၢအဖိပျံၤလီၤဒုး အဝဲတဲဝဲဒၣ်န့ၣ် တဲဒၣ်ဖိဒါတဲဝဲ, နတလိၣ်ပျံၤတၢ်ဖုးတၢ်တဂ့ၤတဲဝဲ, တၢ်တအိၣ်နီတမံၤမံၤဘၣ်. ခီဖျိနမဲာ်ယီၣ်ဒၣ်လီၤနီၤ, ပှၤဖိခွါသနာ်က့တၢ်ပှၤနွံနံၤဃိးနံၤလီၤဒုး မဲာ်ယီၣ်န့ၢ်အီၤယံၤဝဲလဲၣ်. သနာ်က့အတဲတၢ်မ့ၢ်တၢ်တီယံၤလီၤ ပှၤဖိသၣ်န့ၣ် အဝဲတဲဒၣ်န့ၣ် အတဲဒၣ်အါ မိၢ်ဧၢတဲဝဲ သးတလံၣ်အီၣ်နၤဘၣ်, သးတဲနၤပှၢ်တၢၢ်လီၤနီၢ်ကီၢ်ကၢလီၤတဲဝဲ, သနာ်က့တခီဒုး နမ့ၢ်နာ်အီၣ်နာ်အီၣ်နာ်အီၣ်ဘၣ်ဆိလီၤတဲဝဲ. ခဲခါအံၤဒုးဒီး သးသ့ၣ်ညါတမံၤလၢတၢ်ဖုဘှၢ်တဂၤန့ၣ်ဒုး အတၢ်ဟးပိာ်ခံန့ၣ်သုနီၤ. ပှၤဖဲလီၤဒုးဒီး မ့မ့ၢ်လၢအမိၢ်တခီဒုး အဝဲဒုးဘၣ်ယိၣ်တၢ်ဘၣ်ကိၢ်ဘၣ်ဂီၤလီၤဝဲဒၣ်လၢ အဖိခွါဖိတဂၤယၤအဂီၢ်န့ၣ်သုနီၤ. ပှၤဖဲလီၤဒုးဒီး အဝဲတဲဒၣ်ဖိခွါန့ၣ်, တဲဒၣ်ဖိခွါဧၢတဲ မ့ၢ်ကဲန့ၣ်တခီဒုးဒီး မုၢ်မ့ၢ်လီၤဘၣ်န့ၣ် တလိၣ်စံၣ်လီၤလၢဟံၣ်ခီၣ်ထံးလီၤတဂ့ၤတဲဝဲ. အိၣ်လၢဟံၣ်ပူၤန့ၣ်ကဲလီၤ, မ့တမ့ၢ်ဘၣ်ဟီဒုး အိၣ်လၢမိၢ်ခီၣ်ထံး, မိၢ်မိၢ်မ့ၢ်ဖီတၢ်န့ၣ် အိၣ်ဖဲမိၢ်ခီၣ်ထံးကဲလီၤ. နမ့ၢ်အိၣ်ယံၤလီၤမိၢ်ဒီး ခဲကဒီးတၢ်ကကိးန့ၢ်ဆူၣ်နၤ တၢ်ကမၤန့ၢ်ဆူၣ်အတမံၤမံၤဒီး ခဲကဒီးတၢ်ကဟဲတွံၢ်နၤဒုး နကလီၤမၢ်ဘၣ်ဖုးတဲ. ပှၤဖဲလီၤဒုးဒီး မ့မ့ၢ်လၢဒၣ်အမိၢ်တခီဒီး အဝဲသိၣ်ဝဲဒၣ်အဖိ တဲဒၣ်အဖိဝံၤကကနၤနၤနီၤ. တဲဒၣ်ဝဲအဖိဝံၤကကနၤနၤ သနာ်က့လီၤဒီး အဖိသနာ်က့အတၢ်ဒိကနၣ်အီၤကလီၤနီၤ. အတၢ်ဒိကနၣ်လီၤဒုးဒီး ဖဲလီၤဒုးတၢ်တဘျီန့ၣ်ဒုး ဒ်သိးမုၢ်ဟါလီၤသ့ၣ်မနၤ တၢ်ခံးသ့ၣ်မနၤန့ၣ်ဒုး ဒီဖိမိၢ်ခံဂၤန့ၣ် တထွဲအီၤတၢ်ချၢဘၣ်တဘျီ, တထွဲအီၤတၢ်ချၢဘၣ် အိၣ်လၢဟံၣ်ပူၤန့ၣ်ထီဘိလီၤ. အိၣ်လၢဟံၣ်ပူၤသနာ်က့တခီဒုးဒီး တၢ်န့ၣ်မုၢ်မ့ၢ်ဟါမုၢ်မ့ၢ်ဒ်သိး ကိးဖဲမုၢ်နၤခီနၣ်ရံၣ် 10 ဆၢကတီၢ်န့ၣ်သုနီၤ. ဒီးအဝဲထံၣ်ဝဲဒၣ်ဒ်သိးတၢ်ဖုဘှၢ်တဂၤန့ၣ် ဟးထီၣ်ဟးလီၤဝဲဖဲ အဝဲသ့ၣ်ဖီအီၣ်တၢ်ဟံၣ်မဲာ်ညါသ့ၣ်မနၤန့ၣ်, အဝဲထံၣ်ဝဲဒ်သိးပှၤဟးထီၣ်ဟးလီၤတဂၤ တၢ်ဖျါသူသူသူန့ၣ်ထီဘိ ကိးမုၢ်ဟါဒဲးဃၣ်ဃၣ်လီၤနၤ. ဒီးတကးဒံးဘၣ်န့ၣ်ဒုးဒီး အဝဲဒုးကဟးဃုစးဝဲဟံၣ်ခိၣ်ဟံၣ်ဃၢၤဒီး ဟးဃုစးဝဲဒီးတညီယံၤဘၣ်, ဟးဃုစးဒီးဃုစးတဘၣ်ယံၤဘၣ်, ဟံၣ်တဖျၢၣ်န့ၣ်ဒီး အိၣ်ဘၣ်ဒ်သိးတၢ်ကပၤထံးလီၤဒုး ကျဲမုၢ်ကပၤထံးအဃိန့ၣ်ဒုးဒီး ပှၤတသ့ၣ်ညါဘၣ်ကအိၣ်က့လီၤနီၤ. ဒီးဖဲန့ၣ်ဒီး တၢ်ဒီဖိမိၢ်ခံဂၤန့ၣ်ဒုး အိၣ်ထီၣ်ဝဲဒၣ်ယံာ်ထီၣ်ယံာ်ထီၣ်တဘျီဒုး ပှၤ ဒ်ယံာ်န့ၣ်ဘၣ်ပျံၤတၢ်ဒ်အါနီၤ, ဒ်ယံာ်န့ၣ်ဘၣ်ပျံၤတၢ်ဒ်အါလီၤ. ခီဖျိလၢအဝဲဘၣ်ပျံၤတၢ်အဃိန့ၣ်ဒုးဒီး ဒ်သိး အမိၢ်န့ၣ်ဒုး တနီၣ်သူၣ်နီၣ်သးဒိၣ်ဒိၣ်ဘၣ်နီၤ, အဝဲသူၣ်ကိၢ်သးဂီၤဝဲဒၣ်လၢအဖိအဂီၢ်လီၤ. ပှၤလၢတၢ်တနၤန့ၣ်ဒုးဒီး အတၢ်န့ၣ်ဒုး ဒ်သိးမုၢ်နၤတၢ်ခံးန့ၣ်, မုၢ်နၤတၢ်ခံးဆၢကတီၢ်န့ၣ်သုနီၤ, သနာ်က့တခီဒုးဒီး အဝဲဒုးနၢ်ဟူဝဲဒၣ်ဒ်သိး တၢ်ဟဲကအုၣ်သီၣ်မၤဝဲဒၣ်လၢ အကြဲးဟံၣ်မဲာ်ညါကြဲးခီၣ်ထံးန့ၣ်, အတၢ်သီၣ်မၤ ပှၤဖဲလီၤဒုးဒီး မ့မ့ၢ်လၢ အမိၢ်တခီဒုးနၢ်ဟူလီၤဒုးဒီး အဝဲတကိးဝဲဒၣ်အဖိခွါဘၣ်, တကိးဖိခွါသနာ်က့န့ၣ်ဒုးဒီး အဝဲပာ်ဆူၣ်သးလီၤနီၤ, ပာ်ဆူၣ်သးလီၤဒုးဒီး ဖဲလီၤဒုးဒီး အဝဲဒုး ဘၣ်ယိၣ်ဝဲဒၣ်လၢအဖိခွါမ့ၢ်ထံၣ်အဖိခွါကပျံၤကဖုးဘၣ်န့ၣ်သုနီၤ, သနာ်က့ဒုးလၢအဟံၣ်အဒ်သိး အဒၢးမံလီၢ်ဒုးဒီး အဝဲမၤကပီၤဘၣ်မ့ၣ်အူပိာ်မးလီၤ, အဝဲတမၤပံာ်မ့ၣ်အူကီကြီဘၣ်နီၤ, စးလၢတၢ်ကဲထီၣ်သးလီၤ အဝဲသ့ၣ်လီၤဒုး ဒီးအဝဲဒုးနၢ်ဟူဝဲတၢ်ကအုဝံၤလီၤဒုး အတၢ်န့ၣ်ဒုး လဲၤတဘိက့ၤတဘိဘၣ်, အိၣ်လၢလီၢ်မံခိၣ်န့ၣ်, ပှၤအိၣ်အိၣ်လီၤဒုး အတၢ်န့ၣ်ဒုးလၢဟံၣ်ဖၢခိၣ်န့ၣ်, လၢဟံၣ်ဖၢခိၣ်န့ၣ်တဘျီဒုးဒီး အဝဲဒုးနၢ်ဟူဒီးဝဲဒၣ်ဒ်သိး ပှၤပဒိၣ်ပှၤပဒ့ၣ်အီၤဒၣ်တဂၤလံနၤ, အတၢ်သီၣ်မၤကျူကျါကျါန့ၣ်နၤ, သနာ်က့အသိတလဲၤသၣ်တလဲၤယံၤဘၣ်နၤ, ဒီးဖဲလီၤဒုးဒီး အဝဲဒုးကနၣ်ထံဝဲဒီးပှၤယံၤလီၤ, ကနၣ်ထံကနၣ်ထံကနၣ်ထံလီၤဒုး အတၢ်န့ၣ်လီၤမၢ်နီၤ, အတၢ်လီၤမၢ်လီၤဒုးဒီး ဒ်သိးအဝဲတၢ်ဟံၣ်ခံကထၢလီၤဒုး ပှၤဘၣ်စံၣ်လီၤလီၤဃီအိၣ်က့ၤန့ၣ်နီၤ, ဒီးဖဲလီၤဒုးဒီး အတၢ်န့ၣ်အိၣ်ကၠိဝဲလီၤဒုး ဒ်သိးပှၤဟဲစံၣ်လီၤဝဲဒၣ်ဒ်သိးဃီန့ၣ် သီၣ်ဒူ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 , အစံၣ်ထီၣ်ဝဲဒၣ်သီၣ်ဒူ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 , ပှၤဖဲလီၤဒုးဒီး တၢ်တနၤန့ၣ်ဒုး အတၢ်လီၤမၢ်နီၤနီၤ, သနာ်က့ခီဖျိလၢအဖိအီၤဒုးတနၢ်ဟူဘၣ်, တၢ်ဖိသၣ်န့ၣ်ဒုး အဝဲမံဆူၣ်ယံၤနီၤ, မံဆူၣ်အဃိန့ၣ် တနၢ်ဟူကြီဝဲဒၣ်ယံၤဘၣ်နၤ, ဒီးဖဲလီၤဒုးဒီး အတၢ်န့ၣ်ဒုး ပှၤ မ့မ့ၢ်တၢ်မုၢ်ဘှီၣ်တဂၤန့ၣ် ဆိကမိၣ်ထီၣ်ညါန့ၣ် ဝံၤက့ၤဝံၤက့ၤနီၤ, ဟံၣ်တဖျၢၣ်ဒုးဘၣ်သ့ၣ်ဒုး အကစၢ်ဒုးကအိၣ်လီၤ. မ့ၢ်အကစၢ်တစိာ်ဘၣ်တခီခီဧါ, မ့တမ့ၢ်ဘၣ်တခီဒုးဒီး မ့ၢ်လိၣ်ဘၣ်သးလီဂ့ၤဟံၣ်တဖျၢၣ်ဧါ, ထီဘိန့ၣ်ဒုးဒီး အတၢ်ဒုးမံမီၢ်ဒုးလၢ စံၣ်လီၤဂ့ၤလၢအဟံၣ်ပူၤနီၤ. ပှၤဖဲလီၤဒုးဒီး အဝဲဒုးတၢ်တနၤန့ၣ်ဒုး အဝဲဆိကမိၣ်ဒၣ်ဝံၤဘျီဒုး မၤလီၤတုၤလၢမုၢ်ဝါလီၤဒုး အဝဲတဲကျၢၤလီၤဝဲဒၣ်အဝၤလံနၤ, တဲဒၣ်ဖုဘှၣ်ဧၢ တဲဝဲ, ဒီးဟံၣ်တဖျၢၣ်အပူၤဒုးဒီး ယအိၣ်ဘၣ်ဘူၣ်လီၤလဲၣ် တဲဝဲ. ဒီးဖဲလီၤဒုးအဝၤတခီဒီး တၢ်တဲဝဲန့ၣ်ဒီး မုၢ်ဘှၣ် နအိၣ်တဘူၣ်နကလဲၤအိၣ်ဖဲလဲၣ်, ပစူးပာ်ကျိၣ်စ့သ့ၣ်တဖၣ်န့ၣ်ဒီး ပပှ့ၤဟံၣ်တဖျၢၣ်လဲၤကၠီလံမ့ၢ်နီၤ. တဲဒၣ်ဖုဘှၣ်တဲဝဲ, ယတဲနၤဒုးနတနာ်ဘၣ်, သနာ်က့တခီဒုးဒီး နမ့ၢ်ဟဲက့ၤအိၣ်အါနံၤအါသီဒုး ဘၣ်သ့ၣ်သ့ၣ်ဒုး တၢ်သီၣ်တၢ်သဲသ့ၣ်တဖၣ်ဒုးဒီး နကနၢ်ဟူနီၤ. တဲဒၣ်မုၢ်ဘှၣ်တဲ တလိၣ်ပျံၤဘၣ်တဲ, သနာ်က့တခီဒုးဒီး တၢ်သးက့ၤတသ့ဒံးဘၣ်နီၤ, သးက့ၤမ့ၢ်သ့န့ၣ်ဒုး သးကက့ၤဒၣ်ဝဲတဲဝဲ. ပှၤဖဲလီၤဒုးဒီး အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ်အမါဒုး ကကနၤနၤယဲလီၤနီၤ. သနာ်က့တခီဒုးဒီး မ့မ့ၢ်လၢအမါတခီဒုး အဝၤဟ့ၣ်ဒုးဟ့ၣ်ဂံၢ်ဘါဒုး ကိးဘျီဒဲးလီၤ. သနာ်က့တခီဒုးဒီး အဝဲတၢ်ပျံၤတၢ်ဖုးသ့ၣ်တဖၣ်န့ၣ်ဒုး အဝၤတသ့ၣ်ညါဘၣ်နီၤ. ဒီးတၢ်န့ၣ်ဒုးဒီး မ့မ့ၢ်လၢအဝၤတခီဒီး တၢ်သ့ၣ်ညါဖဲဟ့ၣ်ဂံၢ်ဘါတၢ်လီၤ. အဝဲဟဲက့ၤဝဲဟီက့ၤဝဲတချုးဘၣ်, တၢ်မၤတၢ်မၤအီၤဒုးဒီး ကဲဒၣ်ပှၤတၢ်မၤအဃိန့ၣ်ဒုး ပှၤမ့ၢ်ဟ့ၣ်အီၤခွဲးမးဟဲက့ၤဝဲတသ့ယဲလီၤနီၤ. ဒီးဖဲလီၤဒုးဒီး အဝဲဒုးဒီဖိမိၢ်ခံဂၤန့ၣ်ဒုး အိၣ်ထီၣ်ဒီးဝဲဒၣ်ယံာ်ထီၣ်ယံာ်ထီၣ်တဘျီဒုး ပှၤ အတၢ်န့ၣ်မုၢ်ဆါခီလီၤနၤဧၢ တၢ်တဘျီန့ၣ်ဒုး, ဒီးမုၢ်ဆါခီတဘျီန့ၣ်ဒုး အတၢ်န့ၣ်ဒုး ဘၣ်မနုၤအဃိလဲၣ်န့ၣ်, ခီဖျိလၢဒ်သိးဟံၣ်ကစၢ်န့ၣ် သူၣ်က့ၣ်သးက့ၣ်လီၤလံနီၤ, သူၣ်က့ၣ်သးက့ၣ်န့ၣ် ကးဘၣ်န့ၣ်ဒုး ဟံၣ်ကစၢ်န့ၣ်ဒုး တၢ်တဘျီန့ၣ် အတၢ်ဟဲဒုးမံမီၢ်န့ၣ်, အတၢ်ဟဲဒုးမံမီၢ် အတၢ်ဟဲတဲဝဲန့ၣ်, ယမၢသုစံၣ်လီၤန့ၣ် သုတစံၣ်လီၤဘၣ်, ယကမၤသုတပှၢ်ကတၢၢ်လီၤ, ယကမၤတုၤလၢသုကဘၣ်စံၣ်လီၤလၢဟံၣ်တဖျၢၣ်အပူၤလီၤ, ဟံၣ်တဖျၢၣ်အပူၤန့ၣ် ယဟံၣ်သုအိၣ်တန့ၢ်ဘၣ်နီၤ, အဃိန့ၣ်ဒုးဒီး ယမၢသုစံၣ်လီၤလၢအမုာ်အခုၣ် သုတစံၣ်လီၤဘၣ်, ဒီးတဘျီဒုးဒီး သုကထံၣ်လီၤယၤနီၤ. ပှၢ်ဖဲလီၤဒုးဒီး အဝဲအမိၢ်တဂၤန့ၣ်ဒုး မံမီၢ်ဝဲဒၣ်ဒ်န့ၣ်လီၤဒုးဒီး မံမီၢ်ဝဲဒၣ်တၢ်ဟဲတဲအီၤ တၢ်ဖုဘှၣ်တဂၤန့ၣ် ဟဲတဲအီၤဒ်န့ၣ်လီၤ, တၢ်ဖုဘှၣ်န့ၣ် ဃၣ်ခိၣ်လီၤ, တၢ်ဖုဘှၣ်န့ၣ် ကဲထီၣ်လၢဟံၣ်ဖၢခိၣ်ယဲလီၤနၤ. ဒီးတုၤမ့ၢ်လၢတၢ်ဖုဘှၣ်န့ၣ် အဝဲမံမီၢ်ဝဲတၢ်က့ၤထီၣ်ဟံၣ်ဖၢခိၣ်လီၤဒုး အဝဲသနာ်က့နီၢ်သးလီၤဒုးဒီး အဝဲဒုးပျံၤတၢ်တပှၢ်လီၤနၤဧၢ. ပျံၤတၢ်သနာ်က့တခီဒုးဒီး အဝဲကစံၣ်လီၤဃ့စံၣ်လီၤ ဒီးအဝၤတဲအဲၣ်ယဘၣ် တၢ်ဟးဃုအလီၢ်တဘၣ်ကျဲတဘၣ်အဃိန့ၣ်, သနာ်က့ဒုးမၤဝဲတဘၣ်ယဘၣ် အိၣ်အိၣ်ဒီးဝဲဒၣ်န့ၣ်, အိၣ်ပျံၤအိၣ်ဖုးဒၣ် အိၣ်ပျံၤအိၣ်ဖုးဒၣ်လီၤဒီး အတၢ်န့ၣ်ထီၣ်ဘၣ်ညီန့ၢ်အီၤတသီသီတနံၤနံၤ တသီသီတနံၤနံၤယဲလီၤနၤ. ဒီးအသီအနံၤအါဘျီဒုဒီး တၢ်တနံၤန့ၣ်ဒု ကဘၣ်ဖဲမုၢ်ဘၣ်လီၤန့ၣ်နၤဧၢ, ကဘၣ်ဖဲမုၢ်ဘၣ်လီၤလီၤဒုဒီး မ့မ့ၢ်လၢအဖိတဂၤန့ၣ်တခီဒုဒီး ဒ်သိး အဝဲဂဲၤလိာ်ကွဲဖဲဟံၣ်ပူၤဒီး ဂဲၤလိာ်ကွဲဂဲၤလိာ်ကွဲလီၤဒု တၢ်ဒ်သိးဟံၣ်ကစၢ်ဟီဒု တၢ်တဲအီၤလၢအကမၤဖးဒိၣ်အီၤန့ၣ်ဟါသုနီၤ, ဒီးအဝဲဟီဒုဖီအီၣ်မ့ၤလၢ ဒ်သိးဟံၣ်လီၢ်ခံန့ၣ်, ဒီးဖီအီၣ်မ့ၤမံလီၤဒုဒီး အဝဲဟဲက့ၤကိးဝဲဒၣ် အဖိန့ၣ်သုနီၤ, ဟဲက့ၤကိးဝဲဒၣ်အဖိလီၤဒုဒီး အဝဲဒၣ်ဝ့ၢ်ဖိခွါ, ဝ့ၢ်ဖိခွါ, အဖိခွါန့ၣ် အတၢ်ကိးဆၢအသီၣ်လၢထံၣ်, လၢန့ၣ်ထံၣ်, လၢအခါပူၤတထံၣ်ထံၣ်, လၢအဂ့ၤကၢ်ခါပူၤတထံၣ်, လၢတၢ်ဖၢခိၣ်တထံၣ်ထံၣ်နီၤ, ပှၢ်ဖဲလီၤဒုဒီး အဝဲဒု ပျံၤတၢ်ယံလီၤနၤ, ပျံၤတၢ်လီၤဒုဒီး အဝဲတဲဒၣ်ဖိခွါ, ဖိခွါတဲဝဲ, နလဲၤဖဲလဲၣ်, ယတဲနၤလိာ်ကွဲဖဲဒီး နလဲၤထီၣ်ဖဲလဲၣ်. လီၤဒုဒီး အဖိခွါန့ၣ် အတၢ်တဲအီၤ မိၢ်ယအိၣ်လၢအံၤ, မိၢ်ယအိၣ်လၢအံၤ, ဒ်သိးကလုၢ်သီၣ်ပြံပြါန့ၣ်သုနီၤ, ပှၢ်ဖဲလီၤဒုဒီး မ့မ့ၢ်လၢအမိၢ်တခီဒု အဝဲဒုထိဒီးအဝဲဒၣ် ဒ်သိးတၢ်ဆဲးကျိးလၢအပၢ်အိၣ်ဒီးလံနၤဧၢ, ထိဝဲတၢ်ဆဲးကျိးလၢအပၢ်အိၣ်လီၤဒု အဝဲတဲဒၣ် အဝၤန့ၣ်တဲဒၣ် ဖိဘှၢ်ဧၢ တဲဝဲ နကဘၣ်ဟဲက့ၤဧါသု, တဲဝဲ နတဟဲက့ၤဘၣ်ဒုသံပၠးလဲၣ်, တဲခဲခါဒုဒီး တၢ်ဖိခွါတဂၤဒု အတၢ်လိာ်ကွဲလိာ်ကွဲလီၤဒုဒီး သးဖီအီၣ်တၢ်ဝံၤဒီး သးဟဲမၢက့ၤအီၣ်မ့ၤဒီးတဲဝဲ, သးဟဲက့ၤဃုအီၤတထံၣ်လီၤ. တထံၣ်ဘၣ်ဒီး သးဟးဃုကိးအီၤဒီး တၢ်ကလုၢ်သီၣ်မးဝံၤဝံၤဝီၤဝီၤဖဲဟံၣ်ပူၤအံၤတဲဝဲ, ဖိဘှၢ်ဧၢ တဲဝဲ နတဟဲက့ၤဧါ တဲဝဲ, ဟဲက့ၤသု တဲဝဲ. လီၤဒုဒီး ဖဲလီၤဒုဒီး အဝဲတဲဟးလီၤဝၤတခီခီ, ဒ်သိးအဝဲဟးဃုကိးအဖိခွါတခီခီ, ဟးဃုကိး ဟးဃုကိးလီၤဒု အဖိခွါန့ၣ် အတၢ်ကိးသီၣ်လၢဟံၣ်ဖၢခိၣ်တထံၣ်, ဟံၣ်ဖၢလာ်တထံၣ်, ဒ်သိးခီဖျိဒ်သိး အဲပြဲၣ်တၢ်ဝံတၢ်နါကစၢ်တဂၤန့ၣ် ဟံၣ်ဝံဟံၣ်နါကစၢ်တဂၤန့ၣ်ဒုဒီး တၢ်ဒ်သိးကစီၤလီၤဖိသၣ်န့ၣ်သုနီၤ, ကစီၤလီၤဖိသၣ်ထံၣ်ထံၣ်ထံၣ် ကစီၤလီၤဖိသၣ်ထံၣ်ထံၣ်ယါန့ၣ်သု အတၢ်န့ၣ်ဒု, ဒီးဖဲလီၤဒုဒီး အဝဲဒုလူၤဃုကိးက့ၤဝဲဒၣ်ဖိခွါန့ၣ် သနာ်က့တထံၣ်ဖိခွါမဲာ်ဒံးဘၣ်နၤဧၢ, တထံၣ်ဖိခွါမဲာ်လီၤဒုဒီး အဝဲကိးအဖိခွါ အဖိခွါန့ၣ် ကိးဆၢအီၤလၢတၢ်ဖၢလာ်တထံၣ်ထံၣ်, ဒီးဘၣ်ထံၣ်န့ၣ် အဝဲကိးဒီးဖိခွါ, ဒီးအဖိခွါန့ၣ် ကိးဆၢအီၤလၢဒ်သိး တၢ်ကိးဟံၣ်ဖၢခိၣ်တၢ်ကိးပူၤ ဟံၣ်ဒ်သိးခါအိၣ်တခါမ့ၢ်နီၤ, အတၢ်ကိးဆၢဒီးဖဲန့ၣ်တထံၣ် ပှၢ်ဖဲလီၤဒုဒီး မ့မ့ၢ်လၢအဝဲဒုသူၣ်ပျံၤသးပျံၤတၢ်လၢနီၤ, ပှၢ်ဖဲလီၤဒုဒီး အဝဲတဲဒၣ်ဖိခွါန့ၣ်, တဲဒၣ်ဖိခွါဧၢ တဲဝဲ ဟဲက့ၤ ဟဲက့ၤလၢမိၢ်မး တဲဝဲ, ဒီးဖဲလီၤဒုဒီး မ့မ့ၢ်လၢအဖိခွါတခီဒီး အတၢ်တဲဝဲဒီး မိၢ်မိၢ်ဧၢ ပှၤဖီၣ်တံၢ်ဃာ်ယၤ, မိၢ်မိၢ်ဧၢ ပှၤဖီၣ်တံၢ်ဃာ်ယၤ ယက့ၤတသ့ဘၣ်နီၤ, ပှၢ်ဖဲလီၤဒုဒီး အဝဲဒုသူၣ်ပှံၢ်ထီၣ်သးပှံၢ်ထီၣ်တကးဘၣ် သူၣ်ပျံၤသးပျံၤ အတၢ်ပျံၤတၢ်ဖုးလၢန့ၣ် ကဲအီၤလၢတၢ်သူၣ်ပှံၢ်ထီၣ်သးပှံၢ်ထီၣ်လၢာ်ကၠီလံတဘျီဒုဒီး ဖဲလီၤဒုဒီး အဝဲဟးအိးထီၣ်စိာ်ဝဲဒၣ်မ့ၣ်အူလၢဟံၣ်ပူၤန့ၣ် ကိးဖျၢၣ်ဒဲးန့ၣ်နၤဧၢ, ဟးအိးထီၣ်စိာ်ဝဲဒၣ်မ့ၣ်အူလၢဟံၣ်ပူၤကိးဖျၢၣ်ဒဲးတဘျီဒုဒီး ဖဲလီၤဒုဒီး အဝဲဟးဃုဝဲဒၣ်အဖိန့ၣ်, ဟးဃုဖိသနာ်က့တခီဒုဒီး အဝဲဒုဒ်သိး အတဲတၢ်လီၤအဝၤဒ်က့မ့ၢ်နီၤ, အဝၤတဲတၢ်လီၤအဝၤလီၤဒီး အဝၤတခီဒီး အတၢ်သံကွၢ်န့ၣ် ဒီးနထံၣ်ဖိခွါ, ဒီးအဝဲဒုတဲဝဲဒၣ်န့ၣ် တထံၣ်ဘၣ်နီၤ, အတၢ်ကိးဆၢသီၣ်လၢတထံၣ်ထံၣ်လၢဘၣ်တထံၣ်ထံၣ် တဲဒၣ်လၢ တၢ်ဖီၣ်ဟံးတံၢ်ဃာ်အီၤ ဒ်သိးအဝဲဟဲက့ၤလၢအအိၣ်တန့ၢ်ဘၣ်န့ၣ် ပှၢ်ဖဲလီၤဒုဒီး အဝၤတခီဒုဒီး အဝဲဒုတဲဝဲဒၣ်န့ၣ် အၢ တဲဝဲဒၣ် မ့ၢ်ယဲန့ၣ်တခီဒုဒီး တၢ်ကက့ၤဒၣ်ဝဲတဲဝဲ, ဒီးဖဲလီၤဒုဒီး တုၤမ့ၢ်လၢအဝၤတဲအီၤလၢအကဟဲက့ၤလီၤဒုဒီး အဝဲပာ်လီၤဝဲဒၣ်ဖိနီၤ, ပာ်လီၤဖိလီၤဒီး အဝဲသူၣ်ကိၢ်သးဂီၤလၢအဖိလီၤဒုဒီး အဝဲလူၤဃုကိးဝဲဒၣ်လၢအဖိန့ၣ်, လူၤဃုကိးဝဲဒၣ်အဖိဒီး လူၤဃုကိး လူၤဃုကိးလီၤဒုဒီး အဝဲလဲၤထီၣ်လၢတၢ်ဖၢခိၣ်န့ၣ်နီၤ. လဲၤထီၣ်ဝဲဒၣ်လၢတၢ်ဖၢခိၣ်လီၤဒုဒီး အဝဲထံၣ်ပသ့ၣ်တဝဲတၢ်ဖုဘှၢ်တဂၤဒ်သိးထံၣ်ညီနုၢ်ဝဲန့ၣ် အိၣ်လီၤသွံၣ်လီၤသွံၣ်န့ၣ်ဒီတဂၤညါနီၤ, လီၤပျံၤလီၤဖုးမးန့ၣ်နီၤ. ဒီးဖဲလီၤဒုဒီး ဒ်သိးအဖိခွါတခီဒုဒီး အဝဲအိၣ်ဝဲဒၣ်လၢတၢ်တလိၤထီန့ၣ် ပှၢ်ဖဲလီၤဒုဒီး အဝဲဒုဃ့ကညးဃ့ဝံသးစူၤဝဲဒၣ်ဒ်သိးတၢ်ဝံတၢ်နါတဒုန့ၣ် ဒီးတဲဒၣ် အၢ တဲဒၣ် ဖါတံၢ်ဧၢ တဲဝဲဝံသးစူၤ တဲဝဲ နမ့ၢ်မၢပစံၣ်လီၤတဘျီညါဒီး ကစံၣ်လီၤဒၣ်ဝဲနီၤ, သနာ်က့ပှၤခီဖျိနမၢပစံၣ်လီၤန့ၣ် ပှၤဃုစံၣ်အိၣ်တၢ်လီၢ်တၢ်ကျဲတဘၣ်ဘၣ်အဃိန့ၣ်ဒုဒီး ပအိၣ်ဆိးဝဲမး တဲဝဲ ဝံသးစူၤ တဲဝဲ ဟ့ၣ်ဒုးက့ၤသးဖိနီၤ. ပှၢ်ဖဲလီၤဒုဒီး ဒ်သိးတၢ်ဖုဘှၢ်န့ၣ် တကွၢ်လီၤအမဲာ်ဘၣ်နၤဧၢ, တၢ်ဖုဘှၢ်တကွၢ်လီၤအမဲာ်လီၤ တၢ်ဖုဘှၢ်န့ၣ် အဝဲဒု ဒ်သိးအဝဲက့ၤနုာ်ဝဲဖဲခါတၢ်ဖၢခိၣ်တဖျၢၣ်န့ၣ်အပူၤန့ၣ် က့ၤနုာ်လီၤဒုဒီး အတၢ်လီၤမၢ်လီၤနၤ, အတၢ်လီၤမၢ်လီၤဒုဒီး ဖဲလီၤဒုဒီး အဖိခွါန့ၣ်ဒု ဒ်သိးအိၣ်ဝဲဒၣ်လၢဟံၣ်တၢ်တလိၤထီန့ၣ်, ဒီးဖဲလီၤဒုဒီး တုၤမ့ၢ်လၢအဝဲထံၣ်ဒၣ်အဖိခွါအိၣ်ဝဲတၢ်တလိၤထီလီၤဒုဒီး ဖိခွါန့ၣ်ကဖုလီၤလၢဟံၣ်ပူၤန့ၣ်သုနီၤ, ဘၣ်ဒီးတၢ်ကမၢဖုအတၢ်ဝံတၢ်နါတဒုန့ၣ် ကမၢဖုလီၤသု, ဒီးအဖိခွါကဖုလီၤဒီး ဖဲလီၤဒုဒီး အဝဲလဲၤယိထုးဝဲဒီး လဲၤယိထုးဝဲဒီး ဒ်သိးတၢ်ဆှၣ်လီၤတဲာ်အီၤန့ၣ်, ဒီးဖိမိၢ်ခံဂၤန့ၣ် လီၤတဲာ်သံဝဲဒၣ်လၢဟံၣ်တဖျၢၣ်န့ၣ်ပူၤခံဂၤလၢာ်န့ၣ်နီၤ. မ့မ့ၢ်လၢအဝၤတခီဒုဒီး အဝဲကိးက့ၤအဖိလဲၤလိာ်တၢ် က့ၤကိးက့ၤအဖိညါန့ၣ် ပှၤတဖီၣ်လၢၤဘၣ်နီၤ. ခီဖျိလၢအမါန့ၣ်ဒု အဖိဒီးအမါန့ၣ်သံလံအဃိန့ၣ် ပှၤဖီၣ်ဖိတအိၣ်လၢၤဘၣ်. ဒီးဖဲလီၤဒုဒီး တုၤမ့ၢ်လၢအဝၤတခီဒု ဟဲက့ၤတခီခီကိးတခီခီ ဟဲက့ၤတခီခီကိးတခီခီကိးကိးတန့ၢ်န့ၢ်လီၤ ဟဲက့ၤတုၤဝဲဒၣ်လၢအဟံၣ်ခီၣ်ထံးန့ၣ်, ဟဲက့ၤတုၤဝဲဒၣ်လၢအဟံၣ်ခီၣ်ထံးတဘျီဒုဒီး ဖဲလီၤဒု အတၢ်န့ၣ်ဒုဒီး အဝဲမၤသီၣ်ဒၣ်ကြဲးဖးဒိၣ်န့ၣ်, မၤသီၣ်ဒၣ်ကြဲးဖးဒိၣ်သနာ်က့န့ၣ်ဒု ပှၤတဟဲအိးထီၣ်လီၤန့ၢ်အီၤဘၣ်တဘျီန့ၣ်. ဘျီဒုဒီး အဝဲကစၢ်စံၣ်လီၤအိးထီၣ်ဘျီဒုဒီး အဝဲဟဲက့ၤဃုကိးဝဲဒၣ်အဖိမါန့ၣ် တဲဒၣ် ဝဲမုၢ်ဘှၢ် ဝဲဖိဒါ, ဝဲမုၢ်ဘှၢ် ဝဲဖိခွါ, ပှၤဟဲက့ၤဃုကိးဃုကိးလီၤဒု အဝဲထံၣ်ဝဲဒၣ်လၢတၢ်ဖီလာ်န့ၣ်, တၢ်မုၢ်အီၤဒီးဟးထီၣ်လံနီၤ. ထံၣ်ဝဲလၢတၢ်ဖီလာ်လီၤဒီး အမါဒီးအဖိခံဂၤန့ၣ်ဒု လီၤတဲာ်သံခံဂၤလၢာ်လံ. ပှၤဖဲလီၤဒုဒီး အဝဲဖီၣ်ထီၣ်ဝဲဒၣ်အဖိဒီးအမါန့ၣ် ဟီၣ်ဟ့သးန့ၣ်, ဟီၣ်ဟ့သးတဘျီဒီး ဖဲလီၤဒုဒီး အဝဲဒု ဒ်သိးဟးဃုဝဲဒၣ်န့ၣ်, ဟးဃုဝဲဒၣ်ဟံၣ်ပူၤန့ၣ်သုနီၤ. ဟးဃုဝဲဒၣ်လၢဟံၣ်ပူၤန့ၣ် ဟးဃုဟးဃုလီၤဒု အဝဲထံၣ်ဝဲတၢ်ဖုဘှၢ်တဂၤန့ၣ်ယ့ၢ်လီၤနၤ, တၢ်ဖုဘှၢ်ဒီးသူၣ်လၢသူတဂၤန့ၣ် တဘျီဒုဒီး ဟးဃုဟးဃုလီၤဒု အဝဲပှံၢ်ထီၣ်ဝဲဒၣ်ယ့ၢ်လီၤ. ပှံၢ်ထီၣ်လီၤဒုဒီး အဝဲတဲဒၣ် နမၤသံယဖိဒီး ယမါတဲယကမၤသံနၤနီၤ. ပှၤဖဲလီၤဒုဒီး အဝဲတသ့ၣ်ညါဝဲဒၣ်လၢဒ်သိးတၢ်ဝံတၢ်နါယဲၢ်ဘၣ်ဆိကမိၣ်ပှၤကူပှၤကညီလီၤ. ဒီးဖဲလီၤဒုဒီး တၢ်အဝဲလဲၤထီၣ်ဟံးထီၣ်ပာ်က့ၤအဖိမါလၢဟံၣ်ပူၤလီၤဒု လဲၤထီၣ်တၢ်ဖီခိၣ်လီၤဒီး အဝဲထံၣ်ဝဲဒၣ်တၢ်ဖုဘှၢ်န့ၣ်တဂၤန့ၣ် အဝဲလဲၤလၢအမဲာ်ညါန့ၣ်, လဲၤလဲၤလီၤဒုဒီး လဲၤထီၣ်တုၤဝဲဟံၣ်ဖီခိၣ်တၢ်မဲာ်ညါဘျီဒု အဝဲဒုကနုာ်ဝဲဖဲခါတဖျၢၣ်န့ၣ်ပူၤန့ၣ်သုနီၤ. အဝဲထံၣ်ဝဲတၢ်ဖုဘှၢ်တဂၤန့ၣ် နုာ်လီၤဒု အတၢ်လီၤမၢ်န့ၣ် လီၤဆိကမိၣ်အကလဲၤလီၤမၤသံဝဲယဲၢ်လီၤနီၤ. လၢလဲၤနုာ်လီၤဒု အဝဲတဃုကွၢ်တၢ်ခိၣ်တၢ်ဃၢၤတထံၣ်တၢ်နီတမံၤမံၤ, တုၤမ့ၢ်တထံၣ်တၢ်နီတမံၤမံၤလီၤဒုဒီး အဝဲဒု ဒ်သိး တၢ်မံလီၢ်တခီဒုဒီး ကွၢ်ဝဲဒၣ်တၢ်လီၤဆီယဲၢ်နီၤ. ကွၢ်တၢ်လီၤဆီလီၤဒုဒီး ဖဲလီၤဒုဒီး အဝဲဟးဃုကျိကျါဒၣ်န့ၣ်, ဟးဃုကျိကျါလီၤဒုဒီး အဝဲဒု တထံၣ်တၢ်နီတမံၤမံၤယဲၢ်ဘၣ်. သနာ်က့တခီဒီး အဝဲသးပှၢ်တၢ်ဆိကမိၣ် တၢ်ဖုဘှၢ်တဂၤအံၤဒီး ယဆိကမိၣ်လၢပှၤကူပှၤကညီ တမ့ၢ်ပှၤကူကညီဘၣ် ဘၣ်သ့ၣ်တၢ်ဝံတၢ်နါလီၤ. တဘျီဒီး အဝဲသးပှၢ်ဒီး အဝဲကိးပသူ တၢ်ဝံတၢ်နါ နအိၣ်ဖဲလဲၣ် ယကမၤသံက့ၤနၤလီၤ. ပှၤဖဲလီၤဒုဒီး ဒ်သိးပှၤကိးပသူလီၤဒုဒီး အဝဲ ဒ်သိး ဆိကမိၣ်ဒ်ပှၤဘူၣ်အီၤလံန့ၣ်သုနီၤ. တဘျီဒု ဒ်သိးဟံၣ်က့ၤကၢ်လၢအသံတဂၤန့ၣ် အဝံနါန့ၣ်ဒု အဝဲဟဲလိၣ်ဖျါထီၣ်သးဃဲနီၤ. ဟဲလိၣ်ဖျါသးလီၤဒုဒီး တၢ်ဖုဘှၢ်တဂၤန့ၣ် ထံၣ်လီၤဒုဒီး ဖဲလီၤဒုဒီး မ့မ့ၢ်လၢ ဟံၣ်ကၢ်တၢ်ဝံတၢ်နါတဂၤန့ၣ်ဒု အဝဲမၤဖျါသးပှၤမဲာ်ညါတဘျီလီၤဒုဒီး အဝဲဟဲက့ၤလီၤကဒါဒီးလၢဟံၣ်ဖီလာ် လၢဟံၣ်ဖီလာ်ဟီၣ်ခိၣ်ဒ့ဖီလာ်န့ၣ်သုနီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲဟဲက့ၤကဒါဒီးလၢဟံၣ်ဖီလာ်ခိၣ်ဒ့ဖီလာ်လီၤဒု လီၤဒုဒီး အဝဲလဲၤနုာ်ဝဲဒ်သိးဟံၣ်ကဆိးဖိန့ၣ် အိၣ်ဝဲဒၣ်တကဆိးဖိန့ၣ်, သနာ်က့လၢအဖီလာ်တကပၤန့ၣ် ဟီၣ်ခိၣ်ဖျၢၣ်လီၤနီၤ. ဒီးဖဲလီၤဒုဒီး အဝဲလဲၤနုာ်ဖဲလီၤဒု အတၢ်လီၤမၢ်ညီန့ၢ်အီၤကွံာ်လီၤ. တၢ်လီၤမၢ်ကွံာ်လီၤဒီး မ့မ့ၢ်လၢတၢ်ဖုဘှၢ်အဖိမါသံတဂၤန့ၣ်ဒု အဝဲသူၣ်ကိၢ်လိာ်သးကိၢ်လိာ်ထီၣ်တကဲလီၤဒီး သူၣ်ဟ့သးဟ့ထီၣ်ကဲသိး အတၢ်သူၣ်ဒိၣ်သးဖျိးတဂၤန့ၣ်ဒု အဝဲအိၣ်ဝဲကမၤသံဝဲဒၣ် တၢ်နါတဒုန့ၣ်လီၤဒီး ဒီးတဘျီန့ၣ်ဒီး ဖဲလီၤဒုဒီး အဝဲလဲၤနုာ်ဝဲဖဲတၢ် ဒ်သိးတၢ်ဝံတၢ်နါတဒုန့ၣ် နုာ်တၢ်အလီၢ်န့ၣ်သုနီၤ. ဒီးဖဲတၢ်ကဆိးန့ၣ် အဝဲလဲၤနုာ်လီၤဒုဒီး ဖဲလီၤဒု အဝဲကွၢ်တၢ်တခါအံၤထီၣ်ကၠိဒ်သိး ဟီၣ်ခိၣ်န့ၣ်မးသးထီၣ်ကၠိထီၣ်တစဲးမးနီၤ. အဝဲကွၢ်ဝဲဒၣ်တၢ်လီၤဆီအံၤနၤ, လီၤဆီလီၤဒုဒီး အဝဲက့ၤဟံးန့ၢ်ဝဲဒၣ်ပိာ်တိၢ်တဘ့ၣ်လီၤဒုဒီး အဝဲ ဟဲက့ၤဖျးထီၣ်ဝဲဒၣ်န့ၣ်, ဟဲက့ၤဖျးထီၣ်ဖျးထီၣ်ဖျးထီၣ်လီၤ အဝဲထံၣ်ပှၤသ့ၣ်လၢ ဒ်သိးဆ့ကၤအုၣ်ကျၣ်လီၤ ထံၣ်ဒီးလၢပှၤဃ့ပှၤကွဲအုၣ်ကျၣ်လီၤဒု ပှၢ်ဖဲလီၤဒုဒီး အဝဲသ့ၣ်ညါဝဲဒၣ်လံ ဟံၣ်တဖျၢၣ်ဒုဒီး ဘၣ်သ့ၣ်ဒီး လၢအသံခါန့ၣ်ဒု ပှၤကခူၣ်လီၤဖဲလီၤ. ပှၢ်ဖဲလီၤဒုဒီး အဝဲသးပှၢ်ထီၣ်ဒၣ်ဟံၣ်ကစၢ်လၢအဆါ ဟံၣ်တဂၤန့ၣ်သုနီၤ. သးပှၢ်ထီၣ်လီၤဒု တနၤဃီန့ၣ် အဝဲလဲၤဃီၤဝဲဒၣ်လၢတၢ်ဖုဘှၢ်တဂၤန့ၣ်ဟံၣ်န့ၣ်, လဲၤဃီၤတဘျီဒု အဝဲသံကွၢ်ဒၣ်တၢ်ဖုဘှၢ်န့ၣ်, တဲဒၣ်ဝ့ဖါတံၢ်, ဟဲလီၤဟဲလီၤလၢတထံၣ် ပှၢ်လၢဖါတံၢ်တဂၤန့ၣ် တခီမုၢ်နၤတၢ်ခံးဒီး ဝ့ၢ်ဖိဒိၣ်တဂၤဟဲကိးဒီးယၤဘၣ်မနုၤလဲၣ် အဝဲတသ့ၣ်ညါတၢ်ဂ့ၢ်တၢ်ကျိၤယဲနီၤ. အခီၣ်ထံးက တသ့ၣ်ညါဘၣ်လီၤဒုဒီး အဝဲဆိကမိၣ်ဝဲဒီးတၢ်တဂၤဒီး ဟဲကိးယၤဒီး ကကဟဲဒူးကဟဲဒီး မ့ၢ်ဘၣ်မနုၤဒုလဲၣ်နၤ. တဘျီဒုဒီး ဖဲလီၤဒုဒီး တၢ်တဲဝဲဒၣ်န့ၣ်ဒီး ဖိဒိၣ်အိၣ်ခိးသု, အါ ယတအိၣ်ခိးနၤဘၣ်တဲ, ယတလဲၤထီၣ်န့ၢ်ဘူးဘၣ်, ဟဲလီၤ ဟဲလၢမ့ၢ်ချ့ ဟဲဖီၣ်ယခံ ပှၢ်ဖဲလီၤဒုဒီး မ့မ့ၢ်တၢ်ဖုဘှၢ်တဂၤန့ၣ်လီၤဒုဒီး အဝဲတသ့ၣ်ညါတၢ်ခိၣ်တၢ်ခံလီၤဒုဒီး အဝဲဟဲလီၤကရီကဒါန့ၣ်, ဟဲလီၤဒုဒီး ဖဲလီၤဒုဒီး အဝဲဟဲက့ၤကွဲဝဲဒၣ်လၢအဟံၣ်န့ၣ်, ဟဲက့ၤကွဲလီၤဒုဒီး အဝဲနဲၣ်ပၠးန့ၢ်ဒၣ်ဒ်သိး ပှၤဃံပှၤကွဲ ပှၤကိးပှၤကၤလၢ ညါလၢညါတကျါန့ၣ်သုနီၤ. တုၤမ့ၢ်လၢ နဲၣ်ပၠးဝဲဝံၤလီၤဒီး အဝဲတဲဝဲဒၣ် တၢ်သးပှၢ်တဂၤန့ၣ် တဲဒၣ် ဖါတံၢ်တဲဝဲ, နၤအံၤဒီး နလံၣ်အီၣ်နလီအီၣ်န့ၣ် ဟံၣ်န့ၣ်အိၣ်လီၤတၢ်ဝံတၢ်နါန့ၣ် နဟးကိးဆါန့ၢ်ပှၤကညီခဲခါန့ၣ် ယဖိဒီးယမါသံလံ နကမၤဒ်လဲၣ်တဲဝဲ, ခီဖျိလၢနလံၣ်အီၣ်နလီတၢ်အဃိန့ၣ် ယဖိဒီးယမါသံလံတဲဝဲ, ဒီးဖဲလီၤဒုးဒီး မ့မ့ၢ်လၢတၢ်ဖိပှၢ်တဂၤန့ၣ်တခီဒုးဒီး အဝဲဒုးတဲလီၤက့ၤဝဲဒၣ်န့ၣ်သုနီၤ, တဲပၠးနဲၣ်က့ၤဝဲဒၣ် တၢ်ပိာ်ခွါတၢ်ဖိပှၢ်တဂၤန့ၣ်လီၤ. တဲဒၣ် ဖိဒိၣ် သးကတဲနၤတၢ်မ့ၢ်တၢ်တီလီၤ. သနာ်က့တခီဒုးဒီး နမ့ၢ်တသးမံဝဲဒၣ် ဖါတံၢ်ဘၣ်န့ၣ် နကိးဝဲပှၤဘၣ်မူဘၣ်ဒါတနုာ် ဖါတံၢ်လၢဃိာ်ပူၤန့ၣ်သ့လီၤ. အခါအံၤဒုးဒီး ဖါတံၢ်ကတဲပၠးနဲၣ်နၤ, သနာ်က့ဖါတံၢ်ဒီး တဆိကမိၣ်တပညိၣ်ပာ်လၢသုကဘၣ်ကီဘၣ်ခဲကါအံၤဘၣ်နီၤ. ဘၣ်မနုၤအဃိလဲၣ်, တၢ်လၢတၢ်ကဲသးလၢဖါတံၢ်န့ၣ်ဒုးဒီး အနံၣ်ဒီးအနံၣ် အနံၣ်ဒုးကအိၣ်ဖးယံာ်လံ လၢအနံၣ် 30 40 လံ. အဃိန့ၣ် ဖါတံၢ်န့ၣ် တဆိကမိၣ်ဝဲဒၣ်ဒ်အံၤနီတဘျီဘျီဘၣ်. ဘၣ်မနုၤအဃိလဲၣ် လၢတဘျီခါန့ၣ် ဖါတံၢ်န့ၣ်ဒုး အဒီပုၢ်ဝဲၢ်အိၣ်ဝဲဒၣ်ခံဂၤ အဝဲတဲပၠးနဲၣ်က့ၤဝဲဒၣ် တၢ်ဖုပှၢ်လၢအဖိမါသံတဂၤန့ၣ်သုနီၤ. လီၤဒီးဖဲလီၤဒုးဒီး တၢ်ဖုပှၢ်တဂၤန့ၣ်ဒီးကနၣ်အံၤလီၤ. လီၤတဲဒၣ် ဖိဒိၣ်တဲဝဲ သးဒီပုၢ်ဝဲၢ်အိၣ်ခံဂၤန့ၣ်ဒုးဒီး သးမိၢ်န့ၣ်ဒုးမ့ၢ်ပှၤတၢ်အိၣ်တၢ်ယၢၤလီၤ. ဒီးသးပၢ်န့ၣ် သနာ်က့ဒုးအတၢ်အိၣ်ယံၤတဲဝဲ, အတၢ်အိၣ်သနာ်က့န့ၣ်ဒုး အမါန့ၣ် ဟံးဝဲခံဂၤဒီးတဲဝဲ, မ့ၢ်သးဝဲတခီဒုး သးလီၤစၢၤလၢသးပၢ်ဝဲ သးလီၤဃာ်သးပၢ်ဝဲ သးမိၢ်န့ၣ် အတၢ်တအဲၣ်သးနီတကဲးကဲးဘၣ်. တုၤဒၣ်လဲာ်တၢ်ထူးတၢ်တီၤဟံၣ်ဃီတၢ်လီၢ်တၢ်ကျဲလၢအိၣ်ဒီးသးမိၢ်တမံၤန့ၣ်ဒီး သးမိၢ်န့ၣ်ဒုးဒီး အဝဲဒုးတဲဝဲဒၣ်န့ၣ်နီၤ, တၢ်လီၢ်သ့ၣ်တဖၣ်ဒုးဒီး သးကဟ့ၣ်ဒုးဒီး သးကၠီအကၠီဒိၣ်န့ၣ်သုနီၤ, ဟ့ၣ်ဒုးဝဲဒၣ်သးကၠီဒိၣ်အဃိန့ၣ်ဒုးဒီး ဒ်သိးသးသူၣ်တမုာ်သးသးတမုာ်လီၤဒီး သးဆိကမိၣ်ဒီးဖိခံဂၤဒီး မ့ၢ်ဟ့ၣ်ဒီးဟ့ၣ်ဒ်သိးသိးနီၤ, သနာ်က့ဖိခံဂၤဒီး တၢ်န့ၣ်ဒုးဟ့ၣ်ဝဲဒီး ဟ့ၣ်ဒိၣ်ဆံးအဲၣ်ဒိၣ်ဆံးဒီးဖိဒီးတဘၢဘၢလီၤဒီး တၢ်သနာ်က့သးသူၣ်တမုာ်သးတမုာ်ယဘၣ်. ဒီးဖဲလီၤဒုးဒီး ခီဖျိသးကၠီတဂၤန့ၣ်ဒုးဒီး သးမိၢ်အဲၣ်အီၤဒိၣ်က့နီၤ, သးမိၢ်အဲၣ်အီၤဒိၣ်မးတကးဘၣ် သးမိၢ်ဟ့ၣ်ဒုးပၠးတၢ်ထူးတၢ်တီၤခဲလၢာ် သးနၢ်ဟူဖဲလီၤဒုးဒီး ဒ်သိးသးသနာ်က့သးသူၣ်ဒိၣ်သးသးဒိၣ်လီၤက့လီၤတဲဝဲ. ဒီးဖဲလီၤဒုးဒီး လၢသးမိၢ်တသ့ၣ်ညါတီၢ်ပူၤန့ၣ်ဒုး အဝဲန့ၣ်ဒုး လၢသးကၠီမံဝဲအဆၢကတီၢ်န့ၣ်ဒုး သးလဲၤမၤသံဝဲသးကၠီန့ၣ် သးမၤသံလီၤဒီး သးခူၣ်လီၤဖဲဟံၣ်ဖၢလၢ်လီၤ. ဒီးသးခူၣ်အီၤလီၤဒုးဒီး သးမိၢ်အဃုစးသနာ်က့ သးလံၣ်အီၣ်သးမိၢ်လၢအတၢ်လဲၤဝဲဒၣ်လၢ ပှၤထံပှၤကီၢ်လံနီၤ အတၢ်တဟဲက့ၤလီၤဘၣ်. ဒီးဖဲလီၤဒုးဒီး သးမိၢ်သနာ်က့န့ၣ် အတၢ်ဆိကမိၣ်ဝဲဒၣ်သးကၠီအါတလၢအဃိန့ၣ်ဒီး လၢခံန့ၣ် အဝဲသံက့ၤယလီၤနီၤ. အဃိန့ၣ် သးသနာ်က့ဒီး သးအိၣ်ဒီးနံၣ်ပှဲၤလါပှဲၤဒီး ဒုးဖဲန့ၣ်ဆၢကတီၢ်ဒီးသးအိၣ်ဒီး တၢ်တကဲထီၣ်သးကဲကဲဘၣ် တဲတၢ်ကလီၤတံၢ်လီၤတၢ်ဒီးတအိၣ်ယဘၣ်တဲဝဲ. သနာ်က့ဒီးသးဆိကမိၣ်တဘၣ်တၢ်နီတမံၤမံၤဘၣ်အဃိန့ၣ်ဒုးဒီး သးသနာ်က့ဒီးသးထွဲဒီးသးဟးဃုမၤတၢ်လၢပှၤထံပှၤကီၢ်ဒီး သးဟးဃုမၤတၢ်ပှၤထံပှၤကီၢ်ဝံၤဒီး သးဟဲက့ၤဒီးတယံာ်တမီၢ်ဒီး သးဟဲက့ၤကွၢ်သးဟံၣ်တဖျၢၣ်ဒုးဒီး ဂ့ၤဘၣ်ဂ့ၤကဲဒဲးအဃိန့ၣ်ဒုးဒီး သးတဆိကမိၣ်လၢသးကၠီန့ၣ်ဒုး ကဟဲက့ၤမၤအၢမၤသီကဲဘၣ် သးဆိကမိၣ်လၢအလဲၤက့ၤ ဒ်သိး အဝဲ အကတၢၢ်ထီၣ်ဒီးလၢညါလၢညါဒီး သးဆိကမိၣ်ဒ်န့ၣ်လီၤတဲ. အဃိန့ၣ် သးတဆိကမိၣ်သးတပညိၣ်ပာ်လၢ သးကကူၣ်အၢကူၣ်သီသုဒ်အံၤကဲဘၣ် ဖိဒိၣ်တၢ်ကဲထီၣ်သးယါအဃိန့ၣ်ဒုး ခီဖျိဖါတံၢ်တၢ်ကမၣ်လီၤတဲဝဲ. အဃိန့ၣ်ဒုး ကိးပှၤဘၣ်မူဘၣ်ဒါနမၢဟ့ၣ်ဒုးဖါတံၢ်တၢ်ကမၣ်သ့လီၤမးနီၤ. ပှၢ်ဖဲလီၤဒုးဒီး မ့မ့ၢ်တၢ်ဖုဘှၢ်တဂၤန့ၣ်ဒုး တၢ်ဖုဘှၢ်လၢအဖိသ့မၤသ့တဂၤ ကနၣ်ကနၣ် သနာ်က့အသးပှ့ၢ်ထီၣ်မးနီၤ. သးပှ့ၢ်ထီၣ်ဒုးဒီး အဝဲတဲဒၣ်န့ၣ် ဖါတံၢ်တဲဝဲ, နတဲဒ်န့ၣ်သနာ်က့န့ၣ်တဲဝဲ, ယဖိဒီးယမါန့ၣ် အတမူထီၣ်ကသ့ဒၣ်. တဲဝဲဒၣ်ဖိဒိၣ်ဧၢ တဲဝဲ, တမူထီၣ်တသ့ဘၣ်န့ၣ် ဖါတံၢ်သ့ၣ်ညါ သနာ်က့တခီဒုးဒီး, ဖါတံၢ်ဒုးဃ့ဝံသးစူၤက့ၤနၤသပှၢ်ကတၢၢ်လီၤ တဲဝဲ. သနာ်က့တခီဒုးဒီး, ဒ်သိးဒီး နတသူၣ်မံသးမုာ်ယၤဘၣ်အသိးန့ၣ်ဒုးဒီး နဟးကူၣ်ကိးန့ၢ်ပှၤဘၣ်မူဘၣ်ဒါဒီး မ့ၢ်ပှၤဘၣ်မူဘၣ်ဒါဟ့ၣ်စံၣ်ညီၣ်က့ၤသးန့ၣ်မးနီၤ. သးဒီးသးသးပှၢ်လၢသးပီၢ်ယၢ်လီၤက့ၤသးသးယဲလံ, သးပီၢ်ယၢ်သးသးန့ၣ် ခီဖျိလၢ တၢ်ခဲလၢာ်န့ၣ်ဒုးဒီး ဒ်သိးနီၢ်ကၠးလၢသးဂီၢ်လၢာ်ကၠီလံနီၤ, ကဲခံလၢာ်လၢအဃိန့ၣ် သးမၤတဘၣ်ယဘၣ်တဲဝဲ. အဃိန့ၣ်ဒုးဒီး သးကၠီဒီးလၢသးဃိဒီးအဘၣ်သံကလီကလီလီၤ. ဒီးတကးဒံးဘၣ်န့ၣ်ဒုးဒီး ခဲခါဒီးနဖိဒီးနမါဒီးလၢသးဃိန့ၣ်ဒီး အဝဲဘၣ်သံကလီကလီအဃိန့ၣ်ဒုးဒီး သးသနာ်က့ဒုး သးတကြၢးအိၣ်မူလီၤလၢဟီၣ်ခိၣ်ဖျၢၣ်တဖျၢၣ်ယံၤဘၣ်နီၤ. ပှၢ်ဖဲလီၤဒုး အဝဲတဲသနာ်က့တခီဒုးဒီး မ့မ့ၢ်တၢ်ဖုဘှၢ်လၢအဝဲတဂၤတခီဒုး တၢ်အဖိသံမါသံလီၤဒုး ကွၢ်လၢနတဲပ့ၢ်ယၤနီၤ, နသူၣ်ပှံၢ်ထီၣ် နသးပှံၢ်ထီၣ် နသးကဟ့ နသးကထီၣ်ဝဲဒၣ်လဲၣ်ကိးန့ၣ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်တၢ်ပုၢ်ဘှါတဂၤန့ၣ်ဒုး တဲလဲၤကိးလၢအဝဲတဂၤဒုးဒီး ကွၢ်လီၤလၢအဖိလီၤအမါန့ၣ် ဟီၣ်ဝဲလဲၤကိၢ်န့ၣ်နီၤ. ဒီးဖဲန့ၣ်လီၤဒုးဒီး အဝဲကွၢ်ဒၣ်တၢ်ဖုဘှါတဂၤန့ၣ်မဲာ်န့ၣ် တဲဒၣ်ဖါတံၢ်တဝဲ တၢ်ခဲလၢာ်န့ၣ်ဒုးဒီးတဲ တၢ်မၤတဘၣ်လီၤဘၣ်. သနာ်က့တခီဒုးဒီး ဒ်နမၢသးလဲၤတဲပၠးဘၣ်မူဘၣ်ဒါ သးလဲၤတဲညါက့ၤအတထူအီၤလၢသးဂီၢ်လီၤဘၣ်. သးကအိၣ်က့ၤဒီးတၢ်သူၣ်ဘၣ်ဖှီၣ်သးဘၣ်ဖှီၣ်ယဲလီၤတဲ. ဒီးဖဲလီၤဒုးဒီး အဝဲဝီက့ၤဝဲဒၣ် တၢ်ဖုဘှါတဂၤန့ၣ်လၢအဟံၣ်န့ၣ်, ဒီးဖဲလီၤဒုးဒီး အဝဲအိၣ်တ့ၢ်ဝဲဖဲအဟံၣ် ဖဲအဝဲပှဲၤတၢ်ဖုဘှါတဂၤန့ၣ်ဟံၣ်န့ၣ်နီၤ. ဒီးအိၣ်လီၤဒုးဒီး ဖဲလီၤဒုး တုၤမ့ၢ်လၢတၢ်တနၤန့ၣ်ဒုးဒီး အဝဲဒုး ဒ်သိး အဝဲသူၣ်ကိၢ်အူသးကိၢ်အူ အဝဲနီၣ်ဘၣ်က့ၤအဖိတမါလီၤဒုးဒီး အဝဲဟီၣ်ဟ့သးနီၤ. ကွၢ်လီၤပၠးလီၤအဖိအမါသံလီၤဒုးဒီး အဝဲသူၣ်တမုာ်သးတမုာ်ဝဲဒၣ်ဖးဒိၣ်န့ၣ်နီၤ. ဒီးတၢ်န့ၣ်ဒုးဒီး တုၤမ့ၢ်လၢမုၢ်ဝါလီၤဒုးဒီး အဝဲဟးဃုဖံးန့ၢ်ဝဲဒၣ်သီခါန့ၣ်, ဟးဃုဖံးသီခါလီၤဒုးဒီး ဒ်သိးအဝဲမၤဘူၣ်ဂ့ၤဝဲဒၣ်န့ၣ်သုနီၤ. မၤဘူၣ်တကးလီၤဒုးဒီး ဖဲလီၤဒုး အဝဲနဲၣ်ဝဲဒၣ်အဖိဒီးအမါကျဲဒီးတကးဒံးဘၣ်န့ၣ် လၢဖါတံၢ်တဂၤလၢအမၤသံဝဲဒၣ်အကၠီတဂၤန့ၣ်, ဒီးအဝဲနဲၣ်ဝဲဒၣ်အကျဲကိးဂၤဒဲးလီၤ. ဒ်သိးကလဲၤဘၣ်က့ၤဝဲဒၣ်လၢကျဲလၢအဃိအပျီ, ဒ်သိးဒီးတဟဲက့ၤမၤစံၣ်မၤစိၤအီၤတၢ်ဖဲဟံၣ်တဖျၢၣ်အပူၤတဂ့ၤန့ၣ်, ကလဲၤဘၣ်က့ၤဝဲဒၣ်လၢအဂ့ၤအဝါ ကတိၤက့ၤဒၣ်ဝဲဒၣ်တမူအတကိးလၢအဂ့ၤရဲၣ်က့ၤန့ၢ်ဝဲဒၣ်အထံအနိ ဝံၤကကနးနးလီၤဒုးဒီး ဖဲလီၤဒုးဒီး အဝဲဒုးဘါက့ၤန့ၢ်ဝဲဒၣ်ဝံၤလီၤဒုး မ့မ့ၢ်လၢတၢ်ဖုဘှါဒီးတဂၤန့ၣ်သုနီၤ, တၢ်ဖုဘှါလၢအဖိမါသံတဂၤန့ၣ်ဒုးဒီး ခီဖျိလၢအမါသံ အဖိဒီးအမါသံဖဲဟံၣ်တဖျၢၣ်အပူၤလီၤဒုးဒီး ကစၢ်သနာ်က့တအိၣ်လီၤဝဲက့ဘၣ်နီၤ, အိၣ်ဝဲတမုာ်က့ဘၣ်နီၤ. ဒီးအိၣ်ဝဲတမုာ်ဘၣ်လီၤဒုးဒီး ဖဲလီၤဒုးဒီး အဝဲဒုးကိးဆါက့ၤဝဲဒၣ်အဟံၣ်န့ၣ်, ကိးဆါက့ၤဝဲဒၣ်အဟံၣ်လီၤဒုးဒီး ဖဲလီၤဒုးဒီး အဝဲဒုးဆါဝဲဟံၣ်တဖျၢၣ်အံၤန့ၣ်လီၤဒုးဒီး အကစၢ်သနာ်က့န့ၣ်ဒုးဒီး ပျီက့ၤဝဲဒၣ်တၢ်လီၢ်လၢအဂၤအံၤလီၤနီၤ. ပျီက့ၤဝဲတၢ်လီၢ်လၢအဂၤလီၤဒီး ဖဲလီၤဒုးဒီး အဝဲဒုးအိၣ်တ့ၢ်ဂ့ၤဖဲတဂၤဧိၤနီၤ. အိၣ်တ့ၢ်ထဲတဂၤဧိၤလီၤဒီး အိၣ်တ့ၢ်ဝဲတၢ်သူၣ်ဘၣ်ဖှီၣ်တၢ်သးဘၣ်ဖှီၣ်လၢတၢ်သူၣ်တမုာ်သးတမုာ် အိၣ်ဒီးသ့ၣ်နီၣ်ဘၣ်က့ၤဝဲဒၣ်အဖိဒီးအမါကိးမုၢ်နံၤ. သနာ်က့တခီဒုးဒီး ခီဖျိလၢအဝဲဒ်သိးအဝဲခ့ယုာ်စဲးဝဲဒၣ်အမါအဖိမါတချုးအါဘၣ်အဃိန့ၣ်ဒီး ခဲကလီၤဒုးဒီး အဝဲကဲထီၣ်က့ၤဝဲဒၣ် တၢ်ပီၢ်ယၢ်စဲးခံက့ၤဝဲဒၣ်လၢအဂီၢ်လၢာ်ကၠီန့ၣ်နီၤ. သနာ်က့တခီဒုးဒီး မၤဝဲတဘၣ်ဘၣ်အဃိန့ၣ်ဒုး အဝဲဘၣ်အိၣ်တ့ၢ်ထဲတဂၤလီၤဒီး အိၣ်က့ၤဒီးတၢ်သူၣ်ဘၣ်ဖှီၣ်သးဘၣ်ဖှီၣ်တုၤမုၢ်မဆါတနံၤယ့လီၤနီၤ. အဃိန့ၣ်ဒုး တၢ်တဲဖိတဖျၢၣ်ဒီးကတၢၢ်ဖဲယ့လီၤ. ဒီးတၢ်တဲဖိတဖျၢၣ်တခီဒီး မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒုး ဃ့ဝံသးစူၤအဝဲဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. အဃိဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.